Karen Story YouTube channel. ကဲ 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 ဂီၤလၢအဂ့ၤကိးဂၤဒဲးနၤနီၤ, ဒီပုၢ်ဒီဝဲၢ်မုၢ်အါဖါတံၢ်ပှၤကနၣ်တၢ်ဖိကိးဒံကိးဂၤဒဲးနၤနီၤ. တၢ်တဂီၤညါဒီး ပှၤပဟဲတိၢ်နီၣ်လိာ်သးဒီး YA Karen Story ဒီးလံနၤနီၤ. ပှၤနၤ ဒီပုၢ်ဒီဝဲၢ်မုၢ်အါဖါတံၢ်သ့ၣ်နၤ တၢ်တဂီၤညါဒီး လီၤတိၢ်လီၤဆီနၤအံၤ ကဟဲတဲဘၣ်ဃးဂုာ်နသုလၢ ဖိၣ်ဃဲနီတယုၢ်နၤနီၤ. တၢ်တဲဖိၣ်ဃဲအီၤဒီး ယတတဲဘၣ်နီတယုၢ်ဒံးဘၣ်နၤ, တတတယုၢ်ဒံးကစၢ်ယၤစၢ်ကွၢ်လံနၤနီၤ. ဒီပုၢ်ဒီဝဲၢ်သ့ၣ်မ့ၢ်ကမုာ်တမုာ်ဘၣ်ဒီး တယၤတဘၣ်ယဘၣ်နၤနီၤ, ကနၣ်ပျးစၢ်ကွၢ် မ့ၢ်ဘၣ်စဲလၢဖိၣ်ဃဲအီၤဒီး ယတတဲညီနုၢ်ယဘၣ်နၤနီၤ. တချုးလၢပလဲၤလၢတၢ်တဲတဘၣ်အီၤဒီး ဒီပုၢ်ဒီဝဲၢ်လၢဟဲလၢကနုာ်လီၤကနၣ်တၢ်သ့ၣ်တဖၣ်ဒီး ပှၤမၤတဘၣ်ဘၣ်နၤ, ဝံၤ ပဃ့ဝံသးစူၤဆိနၤ, ဟဲကနၣ်တၢ်သ့ၣ်တဖၣ်ဒီး ကနၣ်မ့ၢ်မုာ်အီၤဒီး သးပ့ၤနီၣ်လၢဟ့ၣ်ဂံၢ်ဟ့ၣ်ဘါ ဆီၣ်လီၤစုမုၢ်ခီမုၢ်သ့ၣ်တဖၣ်န့ၣ် သးပ့ၤနီၣ်ဘၣ်လၢနီတဂၤတဂ့ၤနၤနီၤ. ယကတဲတၢ်တဲတယုၢ်ဟီဒီး မ့ၢ်ဝဲဒၣ်ဖိၣ်ဃဲနၤနီၤ, တၢ်တဲအခိၣ်တီမ့ၢ်ဝဲဒၣ် ဖိၣ်ဃဲဒီးကစီၤပၤနၤနီၤ, ဖိၣ်ဃဲဒုးထီၣ်ဘၣ်ကစီၤပၤလီၤ တၢ်တဲဝဲ ဖိၣ်ဃဲထီၣ်ဘၣ်ကစီၤပၤဒီး တၢ်ကမၤသးဒ်လဲၣ်ဒ်လဲၣ်ဒီး တယၤတဘၣ်ဒံးဘၣ်နၤနီၤ, ဒီပုၢ်ဒီဝဲၢ်သ့ၣ်. တချုးလၢပလဲၤလၢတၢ်တဲတဘၣ်ဟီဒီး ဃ့ဝံသးစူၤဘၣ်ဆိ ဒီပုၢ်ဒီဝဲၢ်မုၢ်အါဖါတံၢ်နီတထံၣ်ဒီးနၤနီၤ. တဲဒၣ်ဒီး မ့ၢ်ကမူၣ်မ့ၢ်ကမၣ် မ့ၢ်ဘၣ်လၢပှၤခံပှၤတီၤလၢပှၤခံပှၤလိၤသ့ၣ် မ့ၢ်ည့ပူည့ပာ်ဘၣ်အၢဘၣ်သီသ့ၣ်တဖၣ်အီၤဒီး ဝံသးစူၤလီၤနၤနီၤ. တမံၤမံၤတမျိုးမျိုးဂ့ၤဃီဒီး ပတမၤယံာ်မၤနီၢ်ပသးလၢၤဘၣ်နၤနီၤ. ပကလဲၤလၢဖိၣ်ဃဲဒီးကစီၤပၤန့ၣ်လီၤနၤနီၤ. ပှၤနၤ တၢ်တဲစိၤတဲဒိဝဲဒၣ်လၢညါလၢပျၢၤတဘျီနၤနီၤ. ပှၤတၢ်တဲဝဲဒၣ်ကစီၤပၤဒုးအိၣ်ဝဲဒၣ်တဝ့ၢ်က့ၤနၤ. ကစီၤပၤဒုးအိၣ်ဝဲဒၣ်တဝ့ၢ်န့ၣ် မ့ၢ်ဘၣ်ဆဲးလၢအဝ့ၢ်ဒုး ပှၤလီၤဘီလီၤမုၢ်က့ၤနၤ, နူၢ်ထီၣ်ပျၢ်သးဒုးအပျီၤတဘျုးဘိညါယဲ, ဖဲပျီၤပှဲၤဘိပှဲၤဘိလၢဒုး ပှၤတဲလီၤတံၢ်တဘၣ်လၢၤဘၣ်နၤ ဒီပုၢ်ဒီဝဲၢ်. ဘၣ်ဒီးဖံဖုသ့ၣ်တဲစိၤတဲဒိဘၣ်ယံာ်ဘျီ နီၣ်ဘၣ်တ့ၢ်တုၤအါလၢၤဘၣ်, ပျီၤဒုးဘျုးဘိညါ တၢ်တဲဝဲ. ပှၤကစီၤပၤအိၣ်ဝဲဒၣ်တဝ့ၢ်န့ၣ်ဒုး အဝ့ၢ်ဒုးလီၤဘီလီၤမုၢ်နၤ, ကွၢ်လၢပှၤဒူဖိတဝီဖိဒုး အိၣ်ညါတဘျုးညါက့ၤ တၢ်တဲဝဲဒၣ်. အိၣ်စ့အါစ့စးလၢဒုး ကဘၣ်တဘျုးကကိးဝဲညါက့ၤ မ့ၢ်က့ၤကွၢ်ကဒါဃဲဃဲဒီး တၢ်တဲဝဲဒၣ်ဒီး လီၤတိၢ်လီၤဆီဒီးလၢဒူခိၣ်သဝီပူၤန့ၣ်နၤ, ခဲကစီၤပၤအကူအဝ့ၢ်အဒူခိၣ်သဝီပူၤန့ၣ် အိၣ်ဝဲဒၣ်ဒီးပှၤဒီမိၢ်ဝၤဒီးခံဂၤက့ၤနၤနီၤ. တၢ်တဲဝဲဒၣ်တၢ်ဒီမိၢ်ဝၤခံဂၤန့ၣ်ဒုး အဝၤတဂၤန့ၣ်ဒုး အမိၢ်တအိၣ်ပၢ်တအိၣ်ယံၤဘၣ်, အမါတဂၤသ့ၣ်လၢ အမိၢ်တအိၣ်ပၢ်တအိၣ်ယံၤဘၣ်, န့ၢ်လိာ်သးခံဂၤန့ၣ် ပှၤဖိၣ်ဃဲလီၤမိၢ်ခံဂၤဒဲးန့ၣ် ဘၣ်တီၤဂ့ၤတဲာ်နၤ တၢ်တဲဝဲ. အဝၤဒီးဖိၣ်ဃဲ အမါဒီးဖိၣ်ဃဲလီၤ တၢ်တဲဝဲဒၣ်. ဒီမိၢ်ဝၤခံဂၤန့ၣ်ဒုး ဖှီၣ်သံယာ်ဂီၤလီၤ တဲဝဲဒၣ်. မၤတသ့အီၣ်တအိၣ်ယံၤဘၣ် တၢ်တဲဝဲဒၣ်. ပှၤအီၣ်လၢဂီၤဘၣ်ဆိကမိၣ်လၢဟါ, အီၣ်လၢဟါဘၣ်ဆိကမိၣ်လၢဂီၤကလီၤနၤ. အိၣ်ဝဲဒၣ်ဒီးဟံၣ်ဒဲဖိတဲဖိတဖျၢၣ် တၢ်တဲဝဲဒၣ် အိၣ်ဝဲဒၣ်န့ၢ်ဝဲဒၣ်လၢတဝီနၢ်ပၢ်ထံးန့ၣ် တၢ်တဲဝဲဒၣ် တအိၣ်ဘူးဝဲဒၣ်ဒီးပှၤဒူဖိတဝီဖိလၢတၢ်အိၣ်တၢ်ယၢၤသ့ၣ်တဖၣ်ဘၣ်. တၢ်တဖိၣ်ဃဲလီၤမိၢ်ယါန့ၣ် နကလဲၤအိၣ်ထိၣ်သတြီၤသးလၢ ပှၤလၢတၢ်အိၣ်တၢ်ယၢၤ ကစီၤပူၤကစီၤပၤသ့ၣ်တမတၤဒုး နလဲၤထိၣ်သတြီၤသးန့ၢ်ဘၣ်နၤနီၤ ဒီပုၢ်ဒီဝဲၢ်သ့ၣ်. တၢ်ဖိၣ်ဃဲလီၤမိၢ်လီၤဒီး ဘၣ်အိၣ်ဝဲလၢဖိၣ်ဃဲလီၤမိၢ်ကျိာ်န့ၣ်လီၤ တၢ်တဲဝဲ. လီၤတိၢ်လီၤဆီဝဲဒၣ်လၢ ကစီၤပၤဝ့ၢ်တဝ့ၢ်န့ၣ် တၢ်တဲဝဲဒၣ် အိၣ်ဝဲဒၣ်ခဲတၢ်လီၢ်တလိၣ်န့ၣ်နၤ တၢ်တဲဝဲဒၣ် တၢ်လီၢ်တလိၣ်န့ၣ်ဒုး ကစီၤပၤတဝ့ၢ်န့ၣ်ဒီး ဘၣ်ကွၢ်ဆၢၣ်မဲာ်ဝဲဒီးတၢ်ကီတၢ်ခဲအိၣ်ဒီးတခါဒီးက့ၤနၤနီၤ. တၢ်ကီတၢ်ခဲတခါန့ၣ်ဒုး မတၤဒုးကီမတၤဒုးခဲလၢာ်ဒီး ပှၤတၢ်တဲဝဲဒၣ် မ့ၢ်ဘၣ်ဆဲးလၢတၢ်လီၢ်တလိၣ်န့ၣ်ဒုး ပှၤလဲၤပှၤက့ၤဒုးတဘူၣ်ဘၣ်နၤနီၤ. တၢ်လီၢ်တလိၣ်န့ၣ်ဒီး တၢ်မုၢ်မ့ၢ်ဘၣ်ပှၤဒူဖိတဝီဖိသ့ၣ် ဘၣ်လဲၤဃုဖံးဃုမၤအီၣ်ဝဲခဲတၢ်လီၢ်တလိၣ်န့ၣ်ကလီၤ တၢ်တဲဝဲ. လဲၤက့ၤဒီး ဘၣ်ဝဲခဲတၢ်လီၢ်တလိၣ်န့ၣ်, တၢ်ကီတၢ်ခဲအိၣ်ဝဲခဲတၢ်လီၢ်တလိၣ်န့ၣ်နၤနီၤ. တၢ်လီၢ်တလိၣ်န့ၣ်ဒုး တၢ်ကီတၢ်ခဲအိၣ်ဝဲဒၣ်မ့ၢ်ကဲဝဲဒၣ်မတၤဒုလဲၣ်န့ၣ်နၤ ဒီပုၢ်ဒီဝဲၢ်သ့ၣ် အိၣ်ဝဲဒၣ်ဒီးကဆီတဒုနၤ တၢ်တဲဝဲ ကဆီတဒုန့ၣ်ဒုးအဒူအကိၤ တဲဝဲဒၣ် မ့ၢ်ဘၣ်ဆဲးလၢပှၤဒူဖိတဝီဖိလဲၤသ့ၣ် ပှၤတၢ်ပလီၢ်တၢ်ပဒီတအိၣ်ဘၣ်န့ၣ် လၢခံလၢညါအပူၤဝဲန့ၣ် တၢ်တဲဝဲ ကဆီတဒုန့ၣ်ဒုး အီၣ်ဘၣ်ဒုးလၢတဘျုးလံဘၣ် တဲဝဲ ပှၤကညီလၢစံးအါစံးစၢ်လၢဒုး ပတဲလီၤတံၢ်တဘၣ်အံၤဘၣ်နၤနီၤ ဒီပုၢ်ဒီဝဲၢ်သ့ၣ်. က ကဆီတဒုန့ၣ် ပှၤလဲၤတဂၤဂၤဒီးအီၣ်ဘၣ်, ပှၤလဲၤခံဂၤဂၤဒီးအီၣ်ဘၣ်နၤ, ပှၤအိၣ်ခိးတၢ်ကဲတၢ်လီၤတလိၣ်န့ၣ်နၤနီၤ. ပှၤတၢ်တဲဝဲဒၣ်ပှၤဘၣ်တနံၤန့ၣ်နၤ, တၢ်ဒီမိၢ်ဝၤန့ၣ် တၢ်ဒီမိၢ်ဝၤအိၣ်ခံဂၤန့ၣ်နၤနီၤ, ဖိၣ်ဃဲဒီးအမါန့ၣ်နၤ, ဖိၣ်ဃဲဒီးအမါန့ၣ် တၢ်တဲဝဲဒၣ်အိၣ်ဝဲဒၣ်ပှၤအိၣ်ဝဲတနံၤဘၣ်တနံၤ တသီဘၣ်တသီဘၣ်တနံၤန့ၣ်ဒုး ပှၤအိၣ်ဝဲဒၣ်တၢ်ကၢၣ်တၢ်ကျူအသးက့လီၤ တၢ်တဲဝဲဒၣ် ကအီၣ်မ့ၤအီထံ ကဂဲၤအီၣ်မၤအီၣ်ဖီအီၣ်တ့ၤအီၣ်လဲၣ်အဂၤဒီး ပှၤတၢ်အီၣ်တၢ်အီတအိၣ်နီတမံၤဘၣ်ဒီး ပှၤတဲလိာ်သးန့ၣ် ဘၣ်တနံၤန့ၣ် ဒီမိၢ်ဝၤခံဂၤန့ၣ် ဘျီန့ၣ် ပှၤဖိၣ်ဃဲန့ၣ် ကးမၤနၤ ဝံၤမုၣ်ပှၢ်တဲဝဲဒၣ်, ပအိၣ်ဒၣ်ဒီးပှၤ ပတၢ်ဂ့ၤတၢ်မၤတၢ်ဖံးတၢ်မၤတအိၣ်ဘၣ်ဒီး ပှၤပကအီၣ်မ့ၤအီထံအီၤဒီး တၢ်အီၣ်တၢ်အီတအိၣ်နီတမံၤဘၣ်တဲဝဲ ပအိၣ်ဒၣ်တၢ်ကၢၣ်တၢ်ကျူသးဂၤလဲၣ်နၤ မုၣ်ပှၢ် မ့ၢ်သ့မ့ၢ်ဘၣ်ဒီးတၢ်ကိၢ်လီၤတစဲးဖိတမှဲးဖိယဲၢ် ပှၤမ့ၢ်ဘၣ်လၢတၢ်ဘၣ်တၢ်ဆၢကတီၢ်ခါန့ၣ်လီၤ, ဘၣ်လၢတၢ်လၢတၢ်ယီၤထီၣ် ခဲအံၤဘျီဒုးအိၣ်ဒီးထံခံနါခံသဲးထံလီၤသ့မတၤလီၤသ့က့နၤ မ့ၢ်သ့မ့ၢ်ဘၣ်ဒီး တၢ်ကၢၣ်အိၣ်တၢ်အံၤ တၢ်ကၢၣ်တၢ်ကျူပသးယံာ်ယဲၢ် ပလဲၤထီၣ်ဃုဝးဝဲနဲဆွဲၣ်ဖိတဒီၣ်ဖိလၢထံခံနါခံနီတပျၢ်နၤ မုၣ်ပှၢ်. အၢ ဒီးအမါဒီး တဲဒီး ဖုပှၢ်ဒီး ဒ်သိးနတဲဒ်ကနၣ်ဒီးဘၣ်ကဲနၤ, အိၣ်တၢ် အီၣ်မ့ၤအီထံတၢ်တအိၣ်နီတမံၤဘၣ်ကဲ မ့ၢ်လဲၤထီၣ်ဃုဝးဆွဲၣ်ဖိတဒီၣ်ဖိလၢထံခံနါခံဒုး ဘၣ်ဒီးသ့ၣ်လၢမုၢ်ဂ့ၤတိၢ်ကဘဲနၤ ပလဲၤထီၣ်နီတမူထူၣ်ဘၣ် မုၢ်ဃ့ၢ်လီၤလီၤဘၣ်ဟဲက့ၤ အၢ ဒ်သိးနတဲဒုးပှၤဖုပှၢ်ဒီးကနၣ်ဒီးဘၣ်နၤ, မ့ၢ်သ့မ့ၢ်ဘၣ်ဒီးလဲၤဒီးလဲၤယၤနၤ, ပှၤဖုပှၢ် ပှၢ်တၢ်တဲဝဲဒၣ်ဖိၣ်ဃဲန့ၣ် အမါန့ၣ် ဒၢကးတူၢ်လူယလီၤ, အိၣ်တီသးလၢဖိဆံးဂိၢ်ယလီၤ တဲဝဲဒၣ်, ဒီးဟုဖၢတဖျၢၣ်ဒုးကဲဘီလိယနၤ တၢ်တဲဝဲ. တဘျီန့ၣ်တဲလိာ်သးဝဲဘၣ်နးဘၣ်နးဒီမိၢ်ဝၤခံဂၤန့ၣ်ဘျီဒုး ပှၢ် တထံၣ်ညါန့ၣ် မ့ၢ်လဲၤဒီးလဲၤယၤတဲဝဲ, တဘျီန့ၣ် ကတဲာ်ကတီၤလီၤပာ်သးလံနၤနီၤ, ကတဲာ်ကတီၤလီၤပာ်သးဝဲမ့ၢ်ဘၣ်ဆဲးလၢကုဖိသွ့ဖိမ့ၢ်မနုၤမးမ့ၢ်မတၤ ဒီးဒ်သိးကကဝဲၤအီၤကမၤဝဲသ့သ့ဘၣ်ဘၣ်အဂီၢ်န့ၣ်အသၢ ဘျီန့ၣ်ဒီးအမါဒီးဝံၤလီၤဒီးကုဘျးနၢ်တဒု အဝၤဒီးကၠီလီၤဒီးသွ့တဘ့ၣ်ယနၤ ပှၢ် ဖိၣ်ဃဲကစၢ်အီၤဒီးကၠီလီၤဒီးဃဲဒီးကွၢ်ဒီးချံၣ်ဒီးပျၢ်အံၤလီၤ ထံၣ်ညါန့ၣ်, တၢ်နလဲၤလၢထံခံနၢ်ခံအီၤ နသ့ၣ်ညါတလဲၣ်, မ့ၢ်ဆဲးလၢနမ့ၢ်ထံၣ်ထိၣ်ဖိလံၣ်ဖိဃဲဖိမတၤဖိနဘၣ်ခးအိၣ်ယဲၢ်တၢ်တဲဝဲ တဘျီန့ၣ် ကၠီလီၤဝဲမူးမူးနီၢ်နီၢ်ဘျီဒီးပှၢ် ကွဲးလီၤလိာ်သးဒီမိၢ်ဝၤခံဂၤန့ၣ် လဲၤထီၣ်ဝဲကဲထံခံတခါန့ၣ်နီၤ, လဲၤဒီးလဲၤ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  ပှၢ်လဲၤတုၤဝဲခဲတၢ်လီၢ်တလီၢ်န့ၣ်နၤ ခဲကဆီဒူကဆီကိးအိၣ်တလီၢ်န့ၣ်နၤ တၢ်တဲဝဲ လဲၤတုၤခဲကဆီဒူကဆီကိးအိၣ်တလီၢ်န့ၣ် ပှၢ်လဲၤခါဒုးတထံၣ်တၢ်နီတမံၤဘၣ် တဲဝဲလဲၤလဲၤလဲၤဘျ့ဘျ့ဆှီဆှီလဲၤတလၢတၢ်တဲဝဲ လဲၤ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  ပှၢ်လဲၤထီၣ်ဝဲလၢထံခံနၢ်ခံန့ၣ် လဲၤလဲၤလဲၤပှၢ် ထီၣ်ဝးအီၣ်ဆွဲၣ်ဖိတဒီၣ်ဖိ ဝးသ့ၣ်လၢအူမတၤဖိ ပှၢ်မ့ၢ်ဘၣ်ဆဲးလၢထံဒ့ၣ်ဖိမတၤဖိ ပှၢ်ဖီၣ်ဖီၣ်ခီၣ်ဒီးဖျ့ခိၣ်ဖးဒုးနၤ ကုပူၤဖဲးကဲနၤ ပှၢ် ချ့ကဲနၤ ဒီမိၢ်ဝၤခံဂၤန့ၣ် ဃုအီၣ်ဃးထီၣ်ဒီးထီၣ်ထီၣ်ဒီးထီၣ်ထီၣ် ဝးဝဲတတီၤဘၣ်တတီၤ တတီၤဘၣ်တတီၤထံခံန့ၣ် တဆီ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  မ့ၢ်အိၣ်ဒီးလ့တီၤလၢတီၤသ့ၣ်မတၤဒီး ဖိၣ်ဃဲဒီးယိၤထီၣ်ဝဲအမါန့ၣ် ဒီးအမါဒီးမိၢ်ဒံၣ်မိၢ်ဒၢယထီၣ်တၢ်သဲးတၢ်တန့ၢ်အါအါယဘၣ်ဒီး ဖိၣ်ဃဲဒီးယိၤထီၣ်ဝဲယၢ်ခီယၢ်ခီဒ်န့ၣ်ဒ်န့ၣ် ထီၣ်ဝဲဒၣ်လၢတၢ်မဲာ်ညါန့ၣ် ဖိၣ်ဃဲန့ၣ် တၢ်တဲဒၣ်ဖိၣ်ဃဲန့ၣ် လဲၤဝဲတၢ်မဲာ်ညါတကဲးကဲး ပှၢ်ကၠီကၠိဒီးအမါဒီး တယံာ်လဲၤကိၢ်ကိၢ်ယဘၣ်နၤ ဘူးဘူးဖိလီၤ ပာ်တီဝဲဒၣ်အမါဒီး တချုးလၢ အမါန့ၣ် ကဝဲၤတၢ်လၢထံကွံာ်ဝံၤတဘၣ်ဒီး ဖိၣ်ဃဲဒီးလဲၤရှ့န့ၢ်ဆိဝဲခဲတၢ်မဲာ်ညါန့ၣ် ရှ့တၢ်မ့ၢ်ဘၣ်ဆဲးလၢတၢ်အၢတၢ်သီဒ်သိးဂုၢ်ဖိမတၤဖိမ့ၢ်ဂ့ၤက့ၤဧါ မၤပျီဝဲသ့ၣ်လၢအဝၣ်လၢအမူးမူးနီၢ်နီၢ် ဖိၣ်ဃဲန့ၣ် တၢ်တဲဝဲလဲၤလၢ အိၣ်လၢတၢ်မဲာ်ညါဟီဒီး မ့ၢ်ဖၠါတၢ်ထံခံနၢ်ခံမ့ၢ်နသ့ၣ်ညါတလဲၣ် မ့ၢ်ဘၣ်ဆဲးလၢထိၣ်ဖိလံၣ်ဖိသ့ၣ်အိၣ် အိၣ်အမျိုးစုံယလဲၣ်တၢ် ဘၣ်ဆဲးတၢ်ဖိတၢ်လံၤန့ၣ် ဖိၣ်ဃဲန့ၣ်မ့ၢ်ထံၣ် ဘၣ်တထံၣ်ထံၣ်န့ၣ် ထံၣ်ဝဲဒၣ်လံၣ်သဲးဆံၣ်ဖၠါတၢ်န့ၣ် ပှၤဖိၣ်ဃဲခးတပျၢ်နီၢ်ကၠီခံ သွံဖးယနၤ တၢ်တဲဝဲ ပှၤလီၤတဲာ်ဖူယနၤ စုဒုတညီခွဲးသးအံၤဘၣ် တၢ်တဲဝဲဖိၣ်ဃဲန့ၣ် အသးပှၢ်လၢညါခးတချံခးပျၢ်ခးယလဲၣ်ဒုး ပှၤတယာ်တဘၣ်အံၤ မ့ၢ်ဘၣ်ဆဲးလၢထိၣ်သဲးဘၣ်ထံၣ်ထံၣ်ပှၤ ယူၤဖၠါမဲာ်ညါန့ၣ် ခးဘျီဝဲတၢ်ဘၣ်ယနၤတဲဝဲ ဖိၣ်ဃဲန့ၣ် ထဲန့ၣ်ဒုးန့ၣ်ညါ ပှၤကညီတဂၤလၢတၢ်ကူၣ်ဘၣ်ကူၣ်သ့လၢပှဲၤအံၤလီၤဘၣ်ဒီး တဘျီန့ၣ် ပှၤထီၣ်ဒီးထီၣ်ထီၣ်ဒီးထီၣ်ထီၣ်ဒီးထီၣ် ပှၤဘူးထီၣ်လၢထံကွၢ်ခံကတၢၢ်ထီၣ်ဘျီဒုး တၢ်တဲဝဲခဲန့ၣ်ဘျီဒီး မုၢ်မဲာ်ဒုးကထူၣ်ဃ့လီၤလီၤက့ၤလီၤနၤခဲန့ၣ် မုၢ်မဲဒုးထူၣ်ဃ့ၢ်လီၤလီၤခဲန့ၣ်ဘျီဒီး ပှၤတထံၣ်ဃီန့ၣ် တဲလိာ်သးလံ ဒီမါဝၤခံဂၤန့ၣ် တဲဝဲဒ်လဲၣ်န့ၣ် ပှၤဖိၣ်ဃဲအမါန့ၣ် တဲဝဲဒၣ်ဖိၣ်ဃဲန့ၣ်နၤ ပှၤဃီဖုပှၢ် တၢ်တဲဝဲဒၣ် ပတဲဒုးတုၤလီၤညါလၢထံကွၢ်ခံလံဒုး ပှၤကကတၢၢ်ညါခဲအံၤသၢ ဖုပှၢ်နတၢ်မ့ၢ်လဲၤဒ်လဲၣ်ဒုး မၤဒီးတကျါညါလၢၤဘၣ် ပတဲ ကယံာ်လၢကဘၣ်လီၤဒီးတၢ်လူၢ်လ့ၣ်န့ၣ်လူၢ်ဒုး ပဟးက့ၤကဒါတၢ်ခံးန့ၣ်ပှၤတဲဝဲ မ့ၢ်သ့မ့ၢ်ဘၣ်ဒီးနကွၢ်ဝဲန့ၣ်လၢကုမး ဖုတဲဝဲ ကုဒီးတၢ်ထီၣ်ဖးဖီတကွၢ်ဘိဘိကပှဲၤညါက့ၤတၢ်တဲဝဲ အ့ဒီးပှၤန့ၣ်ဒီးတဘၢဘၢလံဒီးတဲဝဲ မ့ၢ်သ့မ့ၢ်ဘၣ်ဒီး မုၢ်ဂ့ၤတိၢ်သ့ၣ်ဘဲထလၢတကဲတကီလၢၤဘၣ်ဒီး ပက့ၤအီၣ်န့ၣ်တသီခံသီကွၢ်ညါဒီး ဖုပှၢ် နတၢ်ဒုးဘၣ်ထီၣ်ညါကယီကယီလံဧါသၢ ပှၢ်တဘျီန့ၣ် ဖိၣ်ဃဲန့ၣ်ကွၢ်လီၤဘျီဒီး တမ့ၢ်ကနၤ ပှၤကုဒီးထီၣ်ဒီးဖးဖီလံဒီးလဲၣ်ဒီး ဘၣ်ထံၣ်ထံၣ်ဒီး လံၣ်ဖိထိၣ်ဖိယူၤဖၠါတၢ် ထိၣ်လွံၢ်ခါသဲးယူၤဖၠါတၢ်ချံကဒံးမးခးဘျီနီၤကီၢ်ခံဘၣ်ဒဲးဒီး ပှၤတၢ်တဲဝဲဒီပုၢ်ဒီဝဲၢ်သ့ၣ် ထိၣ်လွံၢ်တၢ်လၢထိၣ်လွံၢ်ခါယူၤချ့မးနီၤ ဖိၣ်ဃဲခးဘျီဝဲတၢ်ဘၣ်တပျၢ်နီၤကီၢ်ခံဒဲးတဲဝဲ မ့ၢ်ဧါမ့ၢ်ဧါဒီး ပှၤပတဲလီၤတံၢ်တဘၣ်အံၤဘၣ်နီၤ ဒီပုၢ်ဒီဝဲၢ်သ့ၣ် တၢ်တဲအိၣ်ယဲဒုးဘၣ်တဲကဲယလီၤနီၤ ဒီးဖိၣ်ဃဲကနၣ်ကွၢ်မ့ၢ်ဒီး ထိၣ်ဒီးန့ၢ်တဘျုးဘ့ၣ်လံၣ်ဒီးန့ၢ်တဘျုးဒုး ဘၣ်ကဲလၢဆွဲၣ်ဖိတဒီဖိညၣ်လံၣ်ဒုးတဘိဘိအယၤသံနီၤ တၢ်တဲဝဲ ညၣ်လံၣ်ဒိၣ်မးဘိဘိနဲစုဒ့ကီးညါန့ၣ်တဲဝဲ ဘၣ်ပိာ်ယနၤထံၣ်ညါဒုး ဒီးပှၤမုၣ်ပှၢ်မ့ၢ်ဒ်သိးနတဲဒီး မ့ၢ်ဘၣ်ဒီးဘၣ်ယၤ ပတၢ်ဒီးကဘၣ်လၢမုၢ်ဃ့ၢ်လီၤ 1 နၣ်ရံၣ် 2 နၣ်ရံၣ် ဘူးထီၣ်လၢ 3 နၣ်ရံၣ်ယဲလံနၤတၢ်န့ၣ် ကဲယံာ်ယံာ်ဒ်တၢ်ကခံးန့ၢ်ပှၤ မ့ၢ်သ့မ့ၢ်ဘၣ်ဒီးမ့ၢ်က့ၤဒီးက့ၤယၤမုၣ်ပှၢ် တဘျီန့ၣ်ဒုးဘျံးလီၤဒီးခိၣ်ဟးက့ၤလီၤဒီမါဝၤခံဂၤန့ၣ်နၤ ဟးက့ၤလီၤဒီမါဝၤခံဂၤန့ၣ် ဟးက့ၤ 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 တၢ်တဲဝဲဒၣ် ပှၤ ဘူးထီၣ်ဘူးလီၤလၢ အဝဲကဆီ ဒူကဆီကိးတဒုန့ၣ်အလီၢ်လံနၤဧၢ ပှၤဖိၣ်ဃဲန့ၣ် ဟးက့ၤကနၣ်ထံတၢ်လၢညါန့ၣ် ယါခီ ယါခီ တၢ်ထံၣ်လၢတၢ်လီၤတိၢ်လီၤဆီဒိၣ်နီတမံၤ အဆိကမိၣ်အက့ၤဘျ့ဘျ့ဆှီဆှီလီၤသၢ တၢ်ဟဲခါဒီးမ့ၢ်အိၣ်တိဒီးတိလံဒီး အိၣ်ဒီးဘူၣ်မ့ၢ်ဂ့ၤကၣ်မ့ၢ်ဂ့ၤဒီး ပတတိဘၣ်ဘၣ်န့ၣ် တဘျီန့ၣ်ဒုး ပှၤဟးက့ၤတဲတကိးတၢ်နံၤနံၤဒုး ဒီမါဝၤခံဂၤန့ၣ် ပှၤတၢ်တဲဝဲဒၣ် ပှၤမုၣ်ပှၢ်တဲဝဲ ပဒၣ်ပဖိၣ်ဃဲလီၤမိၢ်ယဲဒုးဘၣ်ဒီး ပဘူၣ်ဂ့ၤကၣ်ဂ့ၤယလီၤတဲဝဲ ပလဲၤတၢ်က့ၤတၢ်သဲးတၢ်ကီတၢ်ခဲမၤတံာ်တာ်ပှၤတအိၣ် ယဘၣ်လဲၤညါဘျ့ဘျ့ဆှီဆှီနၤ ဟးက့ၤဟးက့ၤတဲတကိးတၢ်တုၤဝဲခဲတၢ်လီၢ်တလိၣ်န့ၣ် ဘၣ်ဘၣ်ဘျီဒီး တဲတၢ်တကတၢၢ်ဒီး ဖိၣ်ဃဲကွၢ်လၢမဲာ်ညါလၢပှၤကဆီဒုးအိၣ်ခိးတၢ်ပှဲၤပှဲၤကျဲအံၤနၤခဲန့ၣ် တထံၣ်ဃီန့ၣ် မၤတသ့မၤတဘၣ် ဖိၣ်ဃဲထံၣ်လီၤကဆီထံၣ်ဃီန့ၣ် ဖးပျဲအချါအချ့အီၤလၢဘၣ်ဘၣ်တၢ်လ့လံမၤသးယလီၤလီၤမၢ်ပ့ၤယနၤခဲန့ၣ် ခဲန့ၣ်ဘျီဒုးအိၣ်တီတၢ်မၤတဂၤန့ၣ် တၢ်ဒီးဟုဖၢတဖျၢၣ်ဒီးကစံၣ်ဒီးစံၣ်တသ့ခဲန့ၣ်ဘျီဒီး ပှၤကဆီဒုးဟဲဃီလံနၤနီၤ ထံၣ်ညါန့ၣ်ဒုး ကဆီဒုးကအီၣ်လီၤ ကဆီဒုးကမၤသံအီၤလီၤနၤ ဖိၣ်ဃဲမၤ မ့ၢ်ဖိၣ်ဃဲဒုးပှၤဘၣ်ဒီးပှၤကညီလၢသူၣ်တဆးသးတဆးတဂၤအံၤဘၣ်န့ၣ် မ့ၢ်ဒ်သိးပှၤဒုး ပမါဒုးအိၣ်တီယၤဒုး ပကဒီပဒၢ ပကအ့လီၤကွဲးလၢကဆီမဲာ်ညါနီၤထံၣ်ဒံးဧါသၢ မ့ၢ်ဝဲလဲၣ် ဖိၣ်ဃဲခးချ့လီၤတလ့လီၤမၢ်ပ့ၤဒီးတထံၣ်မဲာ်သူမဲာ်သၣ်လၢၤ တဘျီန့ၣ်ဒုးပှၤအမါန့ၣ်ဒုးကဆီဒုးဟဲဃီလံ ထံၣ်ညါမဲာ်သၣ်ဒုးဟဲယိၤ ကဆီဖးဖးဒိၣ်တဒုးဟဲဒီးမဲာ်ဒီး ကိးဃီၣ်ကလၤဝါစံနၤတဲဝဲ ပှၤကန့ၣ်ဒုးအမါဒုးပှၤတလဲၤလၢကသံဒုးတချုးသံဘၣ်သုဘၣ်ဂုာ်သးတမူယလီၤ နၤတဲဝဲကဲလီၤပှၤကညီဒုး မၤတသ့မၤတဘၣ်ကစံၣ်အီၤဒီးစံၣ်တချ့လၢၤလၢန့ၣ် တၢ်ဒၢကဟၢလံဒီး တဘျီန့ၣ်ဒုးထံၣ်လၢဝၣ်မံၤခိၣ်တခိၣ်န့ၣ် ပှၤထံၣ်လၢဝၣ်မံၤခိၣ်တခိၣ်ဘျီဒုး လဲၤတဖိဝၣ်လီၤလၢဝၣ်မံၤခိၣ်တခိၣ်န့ၣ်ကဆိးန့ၣ် ပှၤဒီပုၢ်ဒီဝဲၢ်သ့ၣ်နၤ တၢ်တဲဝဲဝၣ်မံၤဒုးအစုဒ့အါနၤ မ့ၢ်အဝၣ်ဝဲဒ်လၢ်ဒ်လီၢ်ဒီး ပတယၤတဘၣ်ယဘၣ်န့ၣ် လၢတၢ်ပျံၤတၢ်ဖုးအဖီခိၣ်ဒုးဘၣ်ဒီး ကတဖိဝၣ်ဝဲတၢ်ဖျိညါလၢနၢၤညါလၢတၢ်ကိးဝံၤလီၤန့ၣ် တထံၣ်ဃီန့ၣ် ဖိၣ်ဃဲအမါန့ၣ် အဝၣ်လီၤလၢဝၣ်မံၤခိၣ်တခိၣ်န့ၣ် ကဆိးဘျီအိၣ်ဝဲဃဲ စံၣ်အီၤတစံၣ်တသ့ ပှၤမ့ၢ်တၢ်ပျံၤတၢ်ဖုးဒုးတလိၣ်တဲလၢၤဘၣ်နၤ တၢ်တဲဝဲ ပျံၤထဲလဲၣ်ပျံၤထဲလီၤဒီး ပှၤပျံၤဒိၣ်န့ၢ်န့ၣ်ဒုးတအိၣ်လၢၤဘၣ်နၤ တၢ်တဲဝဲ တထံၣ်ဃီန့ၣ် အဝၣ်လီၤလၢဝၣ်မံၤခိၣ်ကဆိးဘျီဒီး ကဆီတဒုန့ၣ်ဟီဒုးဒီး ပှၤမၤဝဲတဘၣ်မၤတပှ့ၤဘၣ် တၢ်ဝၣ်မံၤဟီဒီး အိၣ်စုဝၣ်မံၤဒီခိၣ်န့ၣ်ကလဲၤ ဘျၢၣ်နၤသ့ၣ်ဘျၢၣ်န့ၢ်ဝဲလဲၣ်နၤ နအီဒီးအီတန့ၢ် တဘျီန့ၣ်ဒုး မၤတဘၣ်မၤတပှ့ၤဘၣ် ကဆီဖါတံၢ်တဒုန့ၣ် ပာ်တူတူခွဲးခွဲးဒီးကမျီန့ၣ် ဘုးဝဲယၢ်ခီ ယၢ်ခီ ဘုးလၢန့ၣ်တဆူ လၢတဆူ ဘုးလၢန့ၣ်ထံထံ လၢထံထံ ပှၤ မ့ၢ်ဖိၣ်ဃဲအမါန့ၣ်ဒုး ပှၤပျံၤတၢ်ဒုးတကဲတကိးလၢၤဘၣ် တၢ်တဲဝဲခဲန့ၣ် ဟ့ၣ်ဒီးပျံၤတသ့ပျံၤတဘၣ်ဒုး မၤတဘၣ်နီတကၠိၣ်ဒီး ကဆီဒုးဒီးဘုးဝဲဒၣ်ကမျီန့ၣ် ဘုးတဘုး ဘုးတဘုးခဲဘျီဒီး ကမၤဒီးမၤတဘၣ်နီတစဲးဘျီဒီး ကွၢ်လီၤကုၢ်ပူၤဒီး အိၣ်လၢညၣ်လံၣ်ဒီးလဲၤလဲၤကပှၤ ကွၢ်လၢညၣ်လံၣ်ဒိၣ်ကတၢၢ်တဘိန့ၣ် ပှၤတမုၣ်ပှၤကံကလၢာ်လီၤ ညၣ်လံၣ်ဒိၣ်ကတၢၢ်တဘိ ဘၣ်တကဲက့ၤနၤ တၢ်တဲဝဲ ဘၣ်တကဲလီၤဒီး ပှၤမၤတသ့မၤတဘၣ်ဘၣ်ဘျီဒီး ပှၤပဲနုာ်လီၤဝဲကဆီဒုးနၤဒ့ကိဘျီ မၤသးကလီၤ ညၣ်လံၣ်တဘိဝၢ်ထီၣ်ဘျၢရူၢ်က့ၤနၤ တၢ်တဲဝဲ ညၣ်လံၣ်တဘိဝၢ်ထီၣ်လီၤဒီး မၤတသ့မၤတဘၣ်ဘၣ် ပှၤကဆီဒုးန့ၣ် ဘၣ်ဒီးညၣ်လံၣ်ထီၣ်နၤဒ့ခံဘျီ မၤတပ့ၢ်လၢၤက့ၤဘၣ် တၢ်တဲဝဲငွဲၣ်လိၣ်လိၣ်ငွဲၣ်တီၤတီၤခဲတၢ်လိၣ်န့ၣ်ဒီး ကိးကိးကဆဲးဆဲးနၤအ့ၣ်လီၤခါပှၤလီၤခဲတၢ်လိၣ်န့ၣ် မၤသးလီၤ ပှၤတစ့ၢ်ဖိ ပှၤငွဲၣ်လိၣ်ငွဲၣ်တီၤတစ့ၢ်ဖိလီၤ တၢ်ရ့လီၤက့ၤဘၣ်အူက့ၤနၤ တၢ်တဲ ပျၢ်ညါန့ၣ် အိၣ်ညါတဲဒဲး တၢ်ဟူးတၢ်ဂဲၤလၢၤဒီး ဝ့ၢ် ဘၣ်ဒီးကဆီဒုးန့ၣ် တၢ်သံလိာ်သံဃီညါက့ၤ တၢ်တဲ မ့ၢ်တုၤလၢကဆီတဒုန့ၣ်သံလီၤဖိၣ်ဃဲဒီး ပှၤဟးက့ၤစံၣ်လီၤလံနၤ ဆဲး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  ဟးက့ၤကွၢ်လၢကဆီဒုသံမ့ၢ်ဒဲးမုၢ် ပှၤကလီၤ ကွၢ်လၢအမါဟီဒီး လၢဝၣ်မံၤခိၣ်ဆိန့ၣ်တဲဝဲ တဲမုၣ်ပှၢ်ဒီးနမၤကလီၤ ကဆီဒုသံညါတအဲၣ်ဒဲးမုၢ်နတၢ်ကလီၤ ပှၤအမါဒီးတဲပှၤမၤသ့မၤဘၣ်ဘၣ် ဖုပှၢ်ကျီပျီန့ၣ် ဆိလၢကျဲလံ မ့ၢ်မ့ၢ်ရှ့မးကတဲပျးနၤတဲဝဲ ပှၢ်ဖိၣ်ဃဲဒီးကျီပျီန့ၢ်ဝဲအကျဲန့ၣ် ကျီဒီးကျီကျီဒီးကျီစ့ၢ်ဖိတၢ်ဝံၤက့ၤနၤတဲဝဲ တစ့ၢ်ဖိတၢ်ဝံၤခဲန့ၣ် အမါဟဲက့ၤစံၣ်လီၤဝဲန့ၣ်ကလီၤနၤ ပှၢ်ဖိၣ်ဃဲန့ၣ်သံကွၢ်အမါဒီး ပှၤမုၣ်ပှၢ်တဲဝဲဒၣ် တၢ်ဒုးဃးဃ့မုၢ်ကဆီဒီဒုနမၤသံညါ နၤတမ့ၢ်ပှၤကလီကလးမုၢ်တဲဝဲ မ့ၢ်နမၤယလဲၣ် နတၢ်ကူၣ်ဘၣ်ကူၣ်သ့ဒ်လဲၣ်တကလုာ်လဲၣ် နတဲပျးန့ၣ်တကဲး ဒီးအမါဒီးတဲဒီး ပှၤမၤဒီးနီၢ်ကၠိဧါ ဒီးဖုပှၢ်နဲဒၣ်ဒီး ကဆီဟဲဒီး တမ့ၢ်လၢနကဒီပဒၢးဘၣ်တၢ် မ့ၢ်နလဲၤကလဲၤက့ၤကလဲၤ နစံၣ်လံလီၤမၤပ့ၤ ပှၤတၢ်တဲဝဲမုၣ်ပှၢ်ဒီးစံၣ်လီၤမၤပ့ၤလဲၣ် လၢပကသံဒီး ပဒီပဒၢးလီၤပကစၢ်သးက့ၤ တဲဝဲ ပကစၢ်သးမူကစၢ်ဂ့ၤက့ၤ တဲဝဲ အပၢ် ပဒိးသ့ၣ်မ့ၢ်ဘၣ်ယကဲဘၣ်ဖိၣ်ဃဲအမါဒုးဘၣ်ဒီး ယတမၤဃုာ်လၢၤဘၣ် မ့ၢ်တုၤလၢပှၤကညီတဘၢဘၢန့ၣ်ဒုး တၢ်ဒီပဒၢးမၤနီၢ်ကဲးစံၣ်လီၤမၤပ့ၤဒီး ပှၤတခဲန့ၣ်တဘျီန့ၣ်ဒုး ပှၤဖိၣ်ဃဲတဲဒီးဒီပဒၢးလီၤပသးက့ၤနၤတဲဝဲ အံၤဒီးခံမံၤတမံၤဟီဒီး အမါဒီးတတဲပိာ်တဲအါနီတမံၤဘၣ် တမ့ၢ်ဘၣ် ခံမံၤတမံၤဟီဒီး ဖိၣ်ဃဲဒီးတဲ အမုၣ်ပှၢ်ဒီး ကဆီဒုးနမၤသံကျဲဒ်လဲၣ် တဲဝဲဒၣ် ပှၤနတၢ်သံညၣ်မူနီၤ ကဆီဒုးလၢ ဟီၣ်ခိၣ်ချၢန့ၣ် အဒူအကိးကတၢၢ်လီၤတဲဝဲ ပှၤနမၤသံန့ၣ်ဒ်ဒုး ဝဲဒုးနမၤယလဲၣ်နီၤ မုၣ်ပှၢ်တဲဝဲ အမါဒီးတဲန့ၣ်ဖုပှၢ်ဒီး မၤနီၢ်ကၠိဧါ လၢဒီးပျံၤဒီးပျံၤသ့ ပျံၤဒီးပျံၤတဘၣ်လီၤဒီး မၤတသ့မၤတဘၣ်လၢၤဘၣ်လီၤဒီး ကွၢ်လီၤကုၢ်ပူၤဒီး အိၣ်ဒီးညၣ်လံၣ်တဒူၣ်ဒီး တဲဝဲ ဆူနုာ်လီၤမၤနၤဒ့ကိးပူၤလံတဲဝဲ ဒ်သိးနထံၣ်လီၤ တဲဝဲဒီး မ့ၢ်ဧါ တဲဝဲမုၣ်ပှၢ် မ့ၢ်ဝဲဖုပှၢ် မ့တမ့ၢ်ဘၣ် နကထံၣ်ကဆီသံဧါ တဲဝဲ ကဲ မ့မ့ၢ်ဒ်န့ၣ်န့ၣ် မၤကဲ တဲဝဲဒၣ် က့ၤလၢဒူခိၣ်သဝီပူၤန့ၣ် ပှၤဒူဖိသဝီဖိမ့ၢ်စးန့ၣ်ဒုး ကဆီတဒုမတၤတဂၤမၤသံလဲၣ် ဒုးတဲလၢယမၤသံနီၤ ဒီးအမါဒီးတဲဒီး ကဆီ အမါဒီးအိၣ်လၢသးကဆီဒုယမၤသံဒီး ဒီး က့ၤလၢဒူခိၣ်သဝီပူၤဘၣ် မ့ၢ်စးဒီးဘၣ်တဲဒီးလၢယဝၤမၤသံဒီး ဒီး အမါတဲဒီး ဒီး မ့ၢ်စးဒီးစးယၤ မ့ၢ်တဲလၢနမၤသံဒီးနမၤသံ ကဲ ပျၢ်ညါန့ၣ်က့ၤ ပှၢ်တဘျီန့ၣ်က့ၤဒီး ဒီမါဝၤခံဂၤန့ၣ် က့ၤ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  ပှၤက့ၤတုၤဒီးလၢဟီဘျီဒီး အီၣ်မ့ၤအီထံဖီမ့ၤဖီထံလံ တၢ်တဲဝဲဒၣ် အီၣ်မ့ၤအီထံဝံၤဒီး ခဲန့ၣ်တဘျီဒီး ကနၣ်အိၣ်ဝဲဒီးတသီခံသီဘျီန့ၣ် ပှၤလဲၤထံၣ်လၢကဆီတဒုန့ၣ်သံပိာ်လီၤဘျီဒီး ထံၣ်ညါဒုးပှၤ ပှၤသ့ၣ်ညါဝဲလံနၤ ပှၤဘၣ်နီၤနီၤဒီး ပှၤသ့ၣ်ညါဝဲဒၣ်ဟူထီၣ်သးလီၤလံ ပှၤဒူဖိသဝီဖိအါဒံအါဂၤလီၤဒီး ပှၤတဲဝဲပှၤဒူဖိသဝီဖိလၢဟဲစးဖိၣ်ဃဲန့ၣ် ဘၣ်နီၤနီၤလ့လိၤထီၣ်လ့လိၤလီၤဘၣ်ဝဲဒၣ် ဘိခဲဟံၣ်ခီၣ်ထံးသ့ၣ်မတၤစးဝဲ ပှၤတဲပှၤဖိၣ်ဃဲ ပှၤတဲပှၤအိၣ်တနံၤန့ၣ် ပှၤထံၣ်န့ၣ်လဲၤဃုအီၣ်တၢ်ဒီမါဝၤခံဂၤန့ၣ် လဲၤထီၣ်လၢထံခံဒီး ပှၤဆိကမိၣ်လၢကဆီအီၣ်သုလၢာ်လံဒီး ပှၤတဲဝဲလဲၤထံၣ်ကဆီဒုသံညါတိၤဒီး နသုမၤညါကလီၤ ပှၤဖိၣ်ဃဲအီၤဒုးတဲဒီး ယမၤသံလဲၣ်တဲဝဲ မၤသံလဲၣ်ဖါတံၢ် ဟ့ဒီး ပှၤတဲဒီး ကဆီဒီဒုညါဒူကိးအီၣ်ပှၤကညီလၢစးလံဒီး နလဲၤမၤသံညါညီကၣ်က့ၤကလဲၣ် အါ တၢ်ကနုာ်ဖိသၣ်တၢ်လိာ်ကွဲလဲၣ် ဖိၣ်ဃဲတဲ ဖါတံၢ်ဧါ ဒီးမ့ၢ်ကဲန့ၣ် နမၤသံဒံးလီၤဖိဒိၣ်ဘၣ်တဲ တၢ်ဂ့ၢ်ဝဲန့ၣ် အထီတဲတမုာ်ဘၣ် ဖိၣ်ဃဲန့ၣ်မၤလိာ်သးကဲန့ၣ်ကနၤ တထံၣ်ဃီန့ၣ်ပှၤ ဘျီန့ၣ် ပှၤတသံကူသံကွၢ်ဖိၣ်ဃဲလၢၤဘၣ်က့ၤဘျီ ပှၤအိၣ်ဝဲတနံၤဘၣ်တနံၤ တသီဘၣ်တသီလီၤဒီး ပှၤတယံာ်တမီၢ်ဘၣ်လီၤဒီး ဟူထီၣ်ဝဲဒၣ်လၢကစီၤပၤနၢ်ပူၤနၤဧၢ, ပှၤဟူလီၤဒၣ်ကစီၤပၤနၢ်ပူၤန့ၣ် ပှၤတဲဖိၣ်ဃဲမၤသံကဆီ, ဖိၣ်ဃဲမၤသံကဆီ ပှၤတဲပၠးလၢဒူခိၣ်တကိးပူၤန့ၣ်, ကဆီဒူကဆီကိးအိၣ်တၢ်နံၣ် 10 လါ 100 လံ, ကဆီဒုန့ၣ်အီၣ်ပှၤဒူဖိတကိးဖိလၢာ်တစးလံဘၣ်. ပှၤမၤဒီးပှၤမၤသံတန့ၢ်ဘၣ်တဲ ဖိၣ်ဃဲမၤသံကဆီ, ဖိၣ်ဃဲမၤသံကဆီဘၣ်တဲ. တၢ်န့ၣ်ယံာ်ထီၣ်အံၤလီၤဘျီ ဟူလီၤလၢကစီၤပၤနၢ်ပူၤလီၤ, အ့ဒီး ဖိၣ်ဃဲဒီးကစီၤပၤခဲန့ၣ် ဖိၣ်ဃဲဒီးအိၣ်ဒၣ်ဒီး နံၣ်ဘၣ်နံၣ် လါဘၣ်လါဒီး ကဆီတဒုန့ၣ် အဒူကိးတဘၢဘၢန့ၣ်ဒီး ပှၤမၤသံတဘူၣ်နီတဂၤဒီး ဖိၣ်ဃဲဒီးလဲၤမၤသံဒီးဝဲန့ၣ်ဒီးလံမဲာ်ဒ်လဲၣ်နၤ. အ့ဒီး ဖိၣ်ဃဲဒီးမၤတထံၣ် ကကိးထံၣ်ဒီးတထံၣ် ပှၤကန့ၣ်ဘျီဒီး ကစီၤပၤန့ၣ်တဲဒၣ် အ့ ပှၤတၢ် ကစီၤပၤတဂၤန့ၣ် တၢ်တဝဲအိၣ်ဒီးအကျီၢ်န့ၣ် အိၣ်ညါဒု 100 200 ယၤ ဘုၣ်ဒီးကျီၢ်ဒီဒူၣ်ဒီထၢန့ၣ်တဝဲ တၢ်တဲဝဲဒၣ်ခဲအကျီၢ်ကရၢန့ၣ် ခဲပှၢ်ကတီၢ်ထံးန့ၣ် အပျံၣ်အကျီၢ်အိၣ်ဒီးကျီၢ်ကရၢပှၢ်ကတီၢ်ထံးန့ၣ်နၤ တၢ်တဲဝဲ ပှၢ်မုၢ်မ့ၢ်နၤနၤန့ၣ် ဘီသိၣ်တဒုန့ၣ် ဟဲလီၤဖီၣ်ကျီၢ်ကိးနၤဒဲးလီၤနၤ ဟဲလီၤအီၣ်ကျီၢ်န့ၣ် ဘီသိၣ်ဒုန့ၣ် ပှၤအိၣ်ခိးနၤသ့ၣ် ပှၤကစီၤပၤဒု အခ့အပှၤပျဲၢ်ဘီၣ် မိၢ်ကၠံမါယွၤသ့ၣ်မတၤအီၤဒု အိၣ်ဒီဒူၣ်နၤ တၢ်တဲဝဲ. အ့ဒီးပှၤမၤတဂၤဂၤ ပှၤမၤန့ၢ်ပှၤလၢအိၣ်ခိးတဘူၣ်ယဘၣ်နၤ ပှၤတဲ ကဘျီဒီးဟ့နၤ ပှၤကစီၤပၤန့ၣ် ကိးလီၤမိၢ်ကၠံမါယွၤသ့ၣ် ပှၤတဲ ပှၤကဆီဒူကဆီကိးတဒုန့ၣ်ဒု ဖိၣ်ဃဲဒုမၤသံဝဲန့ၣ်ဒု ဖိၣ်ဃဲဘၣ်ပိာ်နၤ တဲဝဲဒၣ် ယကမၢအိၣ်ခိးန့ၣ် ယကျီၢ်လံ တဲဝဲ. မုၢ်မ့ၢ်နၤနၤ ဘီသိၣ်ဟဲလီၤအီၣ်ကျီၢ်ကိးနၤဒဲးဒီး ပှၤမိၢ်ကၠံမါယွၤသ့ၣ် မ့ၢ်ကစၢ်စီၤပၤ လဲၤကိးန့ၢ်သးဖိၣ်ဃဲတထံၣ် ပှၤမ့ၢ်ကစၢ် ပှၤပၠးန့ၣ် အမိၢ်ကၠံမါယွၤသ့ၣ်တဂၤန့ၣ်ဒု ကွဲလီၤလီၤသးတဂၤခံဂၤလွံၢ်ဂၤယဲၢ်ဂၤဘျီဒီး ပှၤပၠးလီၤကျဲဒီးလဲၤဝဲလၢဖိၣ်ဃဲအဟံၣ်န့ၣ်နၤ လဲၤလၢဖိၣ်ဃဲအံၤဘျီဒီး ပှၤလဲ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 ၤ ပှၤလဲၤတုၤနၤ တၢ်တဲဝဲ လဲၤတုၤခဲမးလဲၤကိး ဝ့ၢ်ဖိၣ်ဃဲ ဝ့ၢ်ဖိၣ်ဃဲ ဟဲဒီး ပှၤဖိၣ်ဃဲန့ၣ် နၢ်ဟူမ့ၢ်တဂၤဟဲကိးတၢ်ဒူကဲဃဲဒီးဒူလဲၣ်နၤ ဖိၣ်ဃဲန့ၣ် ဟဲနၤ ကဆီဒူကဆီကိးမးမၤသံဘူးဒီး ပှၤတဂၤဟဲကိးတၢ်ဒူတဘၢဘၢဒီး ဖိၣ်ဃဲဝီၤလီၢ်ခိၣ်လံထံၣ်လၢကစီၤပၤပျဲၢ်တဘီတနၤကယၤဟ့ ဘိၣ်က့ၤဂုၤလီၤခံအီၤဒီး တၢ်တဲဝဲ အ့ဒီးပၢ် အဘၣ်လီၤ မိၢ်ကၠံမါယွၤသ့ၣ်, ကစၢ်စီၤပၤမိၢ်ကၠံမါယွၤသ့ၣ်, နသုဟဲလၢယအိၣ်မ့ၢ်တၢ်လိၣ်အိၣ်ဒီးတမံၤမံၤဒီးဧါနၤ. ပှၤတဲဖိၣ်ဃဲဒီး တၢ်လိၣ်အိၣ်ဝဲသ့နၤ, တၢ်လိၣ်မ့ၢ်တအိၣ်ဘၣ် ပှၤဟဲကတုၤ, ပှၤအိၣ်ဒၣ်နံၣ် 10 လါ 100 ပှၤဟဲတတုၤနီၢ်နီၢ်ဘျီဒီး ပှၤတၢ်လိၣ်အိၣ်ဒီးပှၤဟဲတုၤဝဲသ့နၤ ဖိၣ်ဃဲ အ့ဒီးတၢ်လိၣ်အိၣ်ဒီးဟဲဒီးတၢ်လိၣ်အိၣ်ဒီးမတၤလဲၣ်နၤ ဖိၣ်ဃဲန့ၣ်တဲ, မိၢ်ကၠံမါယွၤသ့ၣ်ဧၢ, အံၤဒုးကစၢ်စီၤပၤဒုးမၢလီၤနၤ, မ့ၢ်နလဲၤခါန့ၣ်လီၤ. ဖိၣ်ဃဲန့ၣ်ကနၣ်ဒံးကစီၤပၤဒီးမၢလီၤဝဲ ကစၢ်စီၤပၤဒီးအိၣ်ဒူခိၣ်တဝီပူၤဒီး ဒီးဒူပၠးဒီး ဖိၣ်ဃဲတဲ, သုတၢ်န့ၣ်လဲၤဒုးမၤသံဘၣ်ကွၢ်ဝါ, မၤသံမၤသါသ့ၣ်ညါဘၣ် ပှၤတဲ ကစီၤပၤမၢလီၤနဘၣ်လဲၤလီၤဝဲ နတလဲၤဘၣ်ဒုး ကစီၤပၤဒုးမၤသံနၤ ကွၢ်တၢၢ်ဝဲ ဟ့ၣ်ဒီးလဲၤအီၤဒီးမၤသံ တလဲၤဘၣ်မၤသံဒုး ဖိၣ်ဃဲန့ၣ်ကနၣ်မီၢ်တလိၤဘၣ်နၤ, ထံၣ်ညါဒီး အၢဒီးမၤသံမၤဘၣ်ဘၣ် ပှၤမ့ၢ်လဲၤဒီးလဲၤယၤ လဲၤခဲကိးန့ၢ်ယၤ န့ၢ်ဘၣ် လဲၤခါန့ၣ်လီၤ. ပှၢ်တဘျီန့ၣ်ဒုး အ့ဒီး ပှၤဖိၣ်ဃဲန့ၣ် ပှၤမၢလဲၤလီၤ ဖိၣ်ဃဲခးလီၤခီ ဖုပှၢ် ဖုပှၢ် နကလဲၤဘျီမးန့ၣ်တဲ အ့ဒီးတမ့ၢ်ဘၣ် မုၢ်ပှၢ်လၢကစီၤပၤဒီးမၢလီၤဒီး မ့ၢ်တၢ်လိၣ်တၢ်ဒွးဒီးအိၣ်ဒီးမတၤလဲၣ်ဒီး တယၤတဘၣ်ဒီး ယဘၣ်မ့ၢ်ကလဲၤတသကွၢ် အၢဒီးလဲၤဒီးပျီသူၣ်ပျီသးကဲအီၤမးတဲ ကစီၤပၤန့ၣ်သးတဂ့ၤအါဘၣ် မၤသံဘၣ်ဖိနၤ, မၤသံနၤဒုးလၢဒီးဟုဖၢဖျၢၣ်ဒုး အိၣ်ကမဲမၤပ့ၢ်ယဘၣ်တဲဝဲ, ဝ့ၢ် တၢ်န့ၣ် အၢ ပှၤတဲကစီၤပၤမိၢ်ကၠံမါယွၤသ့ၣ်တဖၣ်တဲ တမ့ၢ်ဘၣ် ပှၤတဲ တဘၣ်နီတမံၤဘၣ် ဖိၣ်ဃဲမး ပှၤတဲ, ပှၤတမၤသံနဖိနဝၤဘၣ် မၤဂ့ၤမၤဝါလီၤအသးနၤ, ကစၢ်စီၤပၤ, ကစၢ်စီၤပၤဒုးကမၤဒ်လဲၣ်ဒ်လဲၣ်ဒုး ဝဲဒၣ်ပကဲပှၤပျဲအံၤလီၤ ပတကျၢၤဘၣ်, မၢလဲၤဒီးလဲၤကလီၤဝဲ ပှၢ်တထံၣ်ဃီန့ၣ်ဘျီဒီး ပှၤကွဲးလီၤဖိၣ်ဃဲလီၤဒီး က့ၤဝဲလၢကစၢ်စီၤပၤအနူၢ်န့ၣ်နၤ တၢ်တဲဝဲက့ၤဒီးက့ၤ က့ၤဒီးက့ၤ က့ၤဒီးက့ၤ ပှၢ်တပျၢ်ဖိလီၤဒီးက့ၤတုၤညါလၢ ကစၢ်စီၤပၤအိၣ်ကလီၤနၤ, ပှၢ်က့ၤတုၤလၢကစၢ်စီၤပၤအိၣ်ဘျီဒီး ဖိၣ်ဃဲဒုး ပှၤမၢလဲၤဆ့ၣ်နီၤလၢကစၢ်စီၤပၤမဲာ်ညါန့ၣ်နၤ, ဖိၣ်ဃဲဒီးလဲၤလီၤဒီးချံးလီၤကီၢ် ပှၤအူဆးလီၤဝဲဒၣ်ကစၢ်စီၤပၤန့ၣ် ကကနးနးကနးတၢ်တဲဝဲ အူဆါလီၤကစၢ်စီၤပၤန့ၣ် ကကနးနးလီၤဒီး ဖိၣ်ဃဲန့ၣ်တဲ ပှၤ အံၤဒုးကစၢ်စီၤပၤမ့ၢ် နမၢလီၤယၤဒုးမ့ၢ်နတၢ်လိၣ်တၢ်ဒွးဒီးအိၣ်မံၤမံၤဒီး နကစၢ်စီၤပၤ ကစၢ်စီၤပၤန့ၣ်ကိးလီၤ အအိၣ်ဝဲသ့နၤဖိၣ်ဃဲ, တၢ်လိၣ်မ့ၢ်တအိၣ်ဘၣ်ဒီး ပကမၢလီၤနၤဝဲလဲၣ်နနီၤ. ကဲနတဲဘၣ်ယၤတထံၣ်ဖိၣ်ဃဲ, နအံၤ ပှၤတဲဒၣ်ဒူခိၣ်တဂီၤပူၤတၢ်လီၢ်တလီၢ်န့ၣ် ကဆီဒူကဆီကိၤန့ၣ် အီၣ်ဝဲဒူဖိတဂီၤဖိလၢာ်တဘျုးလံန့ၣ်, ကဆီတဒုန့ၣ် နမၤသံမ့ၢ်ဧါ. ဒီးကစၢ်စီၤပၤဒီးမ့ၢ်မုာ်ကဆီတဒုန့ၣ်ဒုး ယမၤသံလီၤမုၢ်. ကစၢ်စီၤပၤန့ၣ်ကိးလီၤအီၤ, ကဆီတဒုန့ၣ် အိၣ်ဒၣ်နံၣ်ဘၣ်နံၣ်လါဘၣ်လါလံဒီး မၤတန့ၢ်တဂၤ မ့ၢ်နလဲၤမၤသံညီကၣ်က့ၤ, မ့ၢ်နမၤသံကျဲဒ်လဲၣ်နဖိၣ်ဃဲ. ဒီးကစၢ်စီၤပၤတၢ်ဂံၢ်တၢ်သ့ၣ်တဖၣ်န့ၣ်ဒုး ဖိၣ်ဃဲ, ဖိသၣ်တၢ်လိာ်ကွဲလဲၣ်နၤ. တၢ်သ့ၣ်တဖၣ်န့ၣ်ဒုးကစၢ်စီၤပၤ, အီၤ, နၤဒုးပှၤ, တမ့ၢ်ပှၤကလီကလးမုၢ်လီၤကဝဲ. မ့ၢ်ဒ်န့ၣ်ဟီန့ၣ်, နၤဒုးကဆီဒူကဆီကိၤတဘၢဘၢနမးနမၤသံဘူၣ်ဒဲးဒုး, ယကမၢလီၤနၤတၢ်အိၣ်တမံၤဖိၣ်ဃဲ. ပှၤတဘျီဒုးဖိၣ်ဃဲန့ၣ်ကနၣ်ထံၣ်ဒၣ်ကစီၤပၤဒုးကမၢလီၤဒီးမတၤဒုးလဲၣ်နၤ. နကနၣ်ကွၢ်မ့ၢ်နမၤကကဲဧါတကဲဘၣ်, နကမၤနတမၤဟီဧါ. နမ့ၢ်တမၤ, နကအဲၣ်ဒိးမၤယတၢ်မၤ, နကအဲၣ်ဒိးသံဧါ. ကစၢ်စီၤပၤန့ၣ်သံကွၢ်. ဟ့, စီၤပၤဒီး တၢ်သံကွၢ်အိၣ်ခံဖျၢၣ်ဒုး စံးဆၢတဘၣ်လဲၣ်နၤ. ဒီးပှၤကစၢ်စီၤပၤဒီး, မ့ၢ်မၤဒီးမၤယၤ. ဘၣ်အိၣ်ဝဲဒ်န့ၣ်သၢ နကစၢ်စီၤပၤန့ၣ်တဲ တမ့ၢ်ဘၣ် တဝဲလၢယကျီၢ်ကရၢပှၢ်ကတီၢ်ထံးန့ၣ် တၢ်တဲဒၣ်ဘီသိၣ်ဒုးဟဲလီၤအီၣ်ကျီၢ်ကီးနၤဒဲးလီၤနၤ ဖိၣ်ဃဲ ကမၢနအိၣ်ခိးတထံၣ်ဧါနၤ. ဖိၣ်ဃဲန့ၣ်ကနၣ်ထံၣ်ဒၣ်အ့ ဒီးကစၢ်စီၤပၤဒီး တၢ်လၢဘီသိၣ်ဒုး ကဲဝဲဒၣ်ဆၣ်ဖိကီၢ်ဖိလၢအချဲးအစါတကလုာ်ဒုး နမၢလၢပမၤဒုးမၤဘူၣ်ဒီးဧါနၤ. အံၤဒုးမၤဘူၣ်ဘူၣ်တဘူၣ်ဘူၣ်ဘၣ်မၤလီၤ. ကဆီဒူကဆီကိၤတဘၢဘၢနမးနမၤသံဘူၣ်ဒုး ဘီသိၣ်ဒုးနမၤကဘၣ်ဘူၣ်. ဝံၤဘျီန့ၣ်ဒုးအံၤဒုး နကဘၣ်မၤနီၤ, နမၤဒုးတသ့ဘၣ်ဝဲ နကဘၣ်မၤလီၤ, နမ့ၢ်တမၤလၢပှဲၤန့ၣ် ယတၢ်ကလုၢ်ဘၣ်ဒုး ယကမၤသံနၤလီၤ ကစီၤပၤန့ၣ်. ဒီးတဘျီန့ၣ်ဘျီဒီး ပှၤဖိၣ်ဃဲန့ၣ်တဲန့ၣ် ဒီးမ့ၢ်ဘၣ်မၤဒီးမၤယၤ ကစၢ်စီၤပၤ. ခဲန့ၣ်ဘျီဒီး ပှၤဖိၣ်ဃဲန့ၣ်အူဆးလီၤက့ၤဝဲဒၣ် ကစၢ်စီၤပၤမူနီၢ်နီၢ်ဘျ့ခိၣ်ဒီးက့ၤဒီးဝဲဒၣ်လၢဟံၣ်လၢဃီန့ၣ် က့ၤဝဲဒၣ်လၢဟံၣ်လၢဃီန့ၣ် ပမ့ၢ်တဲလၢဖုဒီးက့ၤတုၤလီၤနၤ, က့ၤတုၤလီၤဒီးက့ၤထီၣ်ဝဲကဲဃီထံးခိၣ်န့ၣ်ဘျီ ဆ့ၣ်နီၤကဲဃီနၢ်ထိးန့ၣ်, ဆ့ၣ်နီၤဃီနၢ်ထိးလီၤ ဖိၣ်ဃဲန့ၣ် ဆ့ၣ်နီၤဟီၣ်ဝဲသွံး သွံး သွံး သွံးခဲန့ၣ်, အမါန့ၣ်ကွၢ်ကီၤဘျီဒီးအံၤဒီး လၢယွၤတဂၤဒီး ကစၢ်စီၤပၤဒီးမၢလီၤဒီးဟးက့ၤဟီၣ်ဒီးတဘၢဘၢဒီးမ့ၢ်ဘၣ်ဒီးမတၤလဲၣ်နၤ. ပှၢ်တဘျီန့ၣ်ဒီးအမါဒုးလဲၤထီၣ်လံနၤ ဒီးတဝဲလဲၤထီၣ်သံကွၢ်ဝဲန့ၣ် တဲဝဲဖုပှၢ်ဒီး ကစၢ်စီၤပၤဒီးမၢလီၤနၤ နလဲၤလၢအအိၣ်နဟးက့ၤဒီး နဟးက့ၤဆ့ၣ်နီၤဟီၣ်ဒီးသွံးသွံးသွံးဒီးနဘၣ်ဒီးမတၤလဲၣ်နၤနီၤ. ဒီးတမ့ၢ်ဘၣ် မုၢ်ပှၢ်တၢ်တဲဝဲဒၣ် ကစၢ်စီၤပၤဒီးမၢလီၤပှၤဒီးတၢ်လီၤတိၢ်လီၤဆီတအိၣ်နီတမံၤဧါ, တဲဝဲဒၣ်မၢလၢလဲၤအိၣ်ခိးဘီသိၣ်ဒီး ဘီသိၣ်ဒီးအဒူအကိၤဒီး ပအိၣ်ခိးဒီးဘူၣ်ဧါနၤ. ဒီးပှၤဖုပှၢ်ဒီး နတလဲၤအိၣ်ခိးဘၣ်တသ့ယါ, ပှၤတလဲၤအိၣ်ခိးဘၣ်ဒုးဒီး ကစီၤပၤဒုးကမၤသံပှၤလီၤနၤနီၤ. ခံမံၤတမံၤအီၤဒီး အသီခါမ့ၢ်တဲလၢကဆီဒုန့ၣ် နမၤသံဝံၤလီၤနၤနီၤ. ဒီးဖုပှၢ်ဒီးပတဲဘၣ်ဒီး နဲဒီးတဲလၢနမၤသံဒီးလီၤဒီး တဲဝဲဒ်န့ၣ် ဝဲကဒီးပတဲဒီးဝဲဒ်န့ၣ် အိၣ်ဒီးတၢ်ဝံၤဘျီန့ၣ်ဝံၤ ခဲန့ၣ်ဘျီဒုးဒီးတမၤယံာ်မၤနီၢ်သးလၢၤဘၣ်နၤနီၤ တၢ်တဲဝဲ အိၣ်ဒီးဝဲခဲန့ၣ်တနံၤခံနံၤလီၤဒီး ပှၤလၢကစီၤပၤသ့ၣ်မုၢ်နံၤဖးမုၢ်သီလီၤဒီးဘၣ်လံနၤနီၤ. ဖိၣ်ဃဲန့ၣ်ကဘၣ်လဲၤအိၣ်ခိးန့ၢ်ဝဲ အဝဲကစီၤပၤအကျီၢ်လီၤနၤနီၤ ဘီသိၣ်အကျီၢ်န့ၣ် တုၤဝဲဒၣ်ခဲမုၢ်နံၤမုၢ်သီတနံၤန့ၣ် ပှၤမုၢ်ဘၣ်လီၤလီၤတစဲးလီၤ ဖိၣ်ဃဲန့ၣ်တုၤလၢကစီၤပၤအိၣ်သွးအံၤလီၤနၤ. တုၤလၢကစီၤပၤအိၣ်ဘျီအူဆးလီၤမူနီၢ်နီၢ်ခဲန့ၣ် ပှၤစီၤပၤဒီးကွၢ်လီၤကနၣ်မုာ်ဖိၣ်ဃဲန့ၣ် ဆိကမိၣ်သးလၢသ့ၣ်မုၢ်နံၤဖးမုၢ်သီနၤတဘၢဘၢလံ ဆိကမိၣ်သးလၢနကစံၣ်ဒၣ်ယၤဒီး တဲဝဲ စံၣ်ဒၣ်ဝဲလဲၣ်နၤနီၤ. ဖိၣ်ဃဲတဲကစၢ်စီၤပၤ နဲဒၣ်နတၢ်ကလုၢ်လီၤယဲၢ်ဒုး ပဘၣ်မၤလၢပှဲၤန့ၢ်နၤလီၤ. ဂ့ၤလံမ့ၢ်ယဲန့ၣ် တၢ်တဲဝဲခဲန့ၣ် ဘၣ်ဆၢကတီၢ်ခဲန့ၣ်ဘျီ ပှၤမုၢ်ဟါလီၤလီၢ်ကယီကယီလံနၤနီၤ. ပဘၣ်လၢ 5 နၣ်ရံၣ် 6 နၣ်ရံၣ် ဆ့ၣ်လီၤဒီးတၢ်တၢ်ခံလီၤလီၤ ကယီကယီအံၤ. ကစီၤပၤန့ၣ် ဒိလီၤကျိးကျၢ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  ပှၤပျဲၢ်ဘီၣ်ဒိလီၤကျိးဒီး ပှၤဒူဖိတဂီၤဖိဟဲအိၣ်ဖှိၣ်ကိးဂၤဒဲးလံကန့ၣ်. ပှၤဒူဖိတဂီၤဖိဟဲအိၣ်ဖှိၣ်ကိးဂၤဒဲးလီၤဒီး ပှၤ ကစီၤပၤန့ၣ်တဲဒၣ် ကဲ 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 ဖိသ့ၣ်လံၤသ့ၣ်ဧၢ နၤနီၤ မုၢ်ဟါလီၤလံအံၤဒုး ဘီသိၣ်တၢ်ကဝဲၤဟးထီၣ်နီၤ နၤနီၤ တဂၤလၢဟံၣ် တဂၤလၢဃီ တဂၤလၢလီၢ် တဂၤလၢကျဲဒုး အိၣ်ဘှ့ၣ်အိၣ်ဘှီသီၣ်သဲလၢၤတဂ့ၤ တၢ်တဲဝဲ. မုၢ်ဟါလီၤလီၢ်ကဒုး ဘီသိၣ်တၢ်ကဝဲၤဟးထီၣ်နီၤ. ပှၤကစီၤပၤန့ၣ်တဲ အ့ဟ့ဒီး လၢဘီသိၣ်တဒုန့ၣ် မုၢ်တဟါဒီး ဟဲအိၣ်ခိးပာ်တၢ်လၢကျီၢ်ရၢပူၤဘံသးလံဒီး တဲဝဲ. အ့ဒီးဘီသိၣ်ဒုန့ၣ် နၢ်ဟူဝဲက့ၤ တၢ်တဲဝဲ ဘီသိၣ်ဒုန့ၣ် နၢ်ဟူဝဲလီၤဒီး အ့ဒီး မုၢ်ဟါလီၤလံ ကစၢ်စီၤပၤတဲ ဘီသိၣ်တၢ်ကဝဲၤဟးထီၣ်ဒီး ဘီသိၣ်ဒုယၤလီၤဒီး မ့ၢ်လၢတၢ်ကဝဲၤဒုကလဲၤဒုဒုလဲၣ်နၤ ပှၤ အ့ဟ့ ဆ့ၣ်တဘၣ်ဝဲနၤ ဘီသိၣ်ဒုတယာ်တဘၣ်ယဘၣ်. ခဲန့ၣ်ဘျီဒု ပှၤ ဘီသိၣ်ဒုန့ၣ် ဆိကမိၣ်ဝဲကလီၤ တပာ်ဝဲတၢ်နီတမံၤဘၣ်. တဘျီန့ၣ် ပှၤကစီၤပၤန့ၣ် တဲတဂၤလၢလီၢ်တဂၤလၢကျဲဒု ကဘၣ်က့ၤအိၣ်ဘှ့ၣ်အိၣ်ဘှီလီၤ အံၤဒု တနၤညါဖိၣ်ဃဲဒုကအိၣ်ခိးဘီသိၣ် ပှၤ ခဲအံၤန့ၣ်ဘျီဒုဒီး ပှၤဟ့ၣ်လီၤဒီးဖိၣ်ဃဲဘီးကါတခိၣ်ယနၤ တၢ်တဲဝဲ, ဟ့ၣ်လီၤဒီးဘီးကါတခိၣ်ပျီခံဘျီယနၤန့ၣ်, ပှၤတထံၣ်ဃီန့ၣ် ဖိၣ်ဃဲဒုဝၢ်လီၤလၢကျီၢ်ရၢပူၤဒု အိၣ်ဝဲဃဲကန့ၣ် ပှၤတဂၤလၢလီၢ်တဂၤလၢကျဲ ပှၤဒူဖိတဂီၤဖိသ့ၣ်ဒီးက့ၤမံဝဲဒၣ်န့ၣ်နၤနီၤ. က့ၤမံအိၣ်ဘှ့ၣ်ဘှီ တၢ်တဲဝဲမုၢ်ဟါလီၤခဲန့ၣ် ကဘၣ်လၢ 8 နၣ်ရံၣ် 9 နၣ်ရံၣ်လံနၤနီၤ. ဖိၣ်ဃဲန့ၣ် ဟးစၢ်တၢ်လၢကျီၢ်ကရၢပူၤန့ၣ် စၢ်ဒီးစၢ် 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 အ့ဒီးပှၤတထံၣ်လၢတၢ်လီၤတိၢ်လီၤဆီဟဲနီတမံၤယဘၣ်နၤ. တထံၣ်တၢ်လီၤတိၢ်လီၤဆီဟဲနီတမံၤဘၣ်ဒီး ကွၢ်ဝဲဒၣ်ထံဝဲကျီၢ်တဒု တဒု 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 ပှၤကျီၢ်ဒုတဘျုးညါယဲ. ဖိၣ်ဃဲယီၤဒီးဘီးကါခိၣ်ဟးလဲၤတၢ်ဃဲ ဃဲ ဃဲ ပှၤတၢ်တဲဝဲဒၣ်ကဲဘျီဒု ဘူးထီၣ်လၢ ဖးဖီမုၢ်တကွၢ်လါထီၣ်လံနၤကဲဘျီ အ့ဒီးဘီသိၣ်ဒီးအိၣ်ခိးဒီးတဟဲဒီးမၤယလဲၣ်ဒု တုၤလၢဖးဖီမုၢ်လီၤဒု အ့ ဖိၣ်ဃဲန့ၣ် အိၣ်ခိးအိၣ်ခိးမၤတပ့ၢ်လၢၤတကန့ၣ် တထံၣ်ညါန့ၣ် ဖိၣ်ဃဲတၢ်စ့ကူထီၣ်လၢကအီၣ်ဃုာ်ကစီၤပၤကျီၢ်နၤဧၢကန့ၣ် ကအီၣ်ဃုာ်ကစီၤပၤကျီၢ်လီၤဒီး ဖိၣ်ဃဲန့ၣ် အဖူလဲၤတၢ်ကျီၢ်ပျိခိၣ်န့ၣ် ဒုတတး ဒုတတး ဖူလဲၤဝဲတဒုဘၣ်ဒု ဒုဘၣ်ဒု တၢ်အိၣ်ဝဲကျီၢ်မိၢ်ဃဲၤမ့ၢ်န့ၣ် တၢ်တဘီၣ်တသိပျိခိၣ်ကအိၣ်ဝဲဒ်သိးရုဒ်သိးညၣ်ဖးဒိၣ်ရုထီၣ်န့ၣ် အသးတၢ်ကအိၣ်ဝဲဃံတဘိယန့ၣ် ဖိၣ်ဃဲအဖူလဲၤဝဲဒုတတး ဒုတတး ပှၤတၢ်တဘီၣ်နီတဒုဒီးတကဲဘၣ်နၤဝဲ တထံၣ်ဃီန့ၣ် ဖိၣ်ဃဲလၢအကျါတဒုဒီးလဲၤဖူလဲၤဝဲလံ ပှၤတၢ်တဒုဒုပျိခိၣ်ပၢၢ်ယုၢ်ယနၤ ပှၤဆီလီၤဆီဒံၣ်ဒုကျၢၤယနၤဝဲ အိၣ်ကၢ်ညီကလးဝဲ ဟးဟိၣ်ပံနၤ တၢ်ဒုဒုဘီၣ်ပျံၤနၤဝဲ ပှၤဖိၣ်ဃဲလၢလၢသး ညါဒုဖိၣ်ဃဲလဲၤဖူလဲၤလံမၤသးလီၤ ဘၣ်လၢဘီသိၣ်ဒုဒီး တသ့ၣ်ညါတၢ်မုၢ်ခံးတၢ်နါယဲဘျီဒု ပှၤတၢ်ဒုဒုပျိခိၣ်ပၢၢ်ယုၢ်ဒုဟိၣ်ပံနၤဝဲ ဖိၣ်ဃဲန့ၣ်လီၤပျံၤတဘိဒီး စၢၤလီၤဝဲကိာ်ဘိန့ၣ်နၤ စၢၤလီၤဝဲကိာ်ဘိဘၣ်ဘၣ်လီၤဒီး အ့ဒီးပှၤကဲန့ၣ်ဘျီဒု ပှၤဘီသိၣ်ဒုအိၣ်လၢသးဒု ခဲမုၢ်ဟါလီၤဒု ကစီၤပၤတဲဘီသိၣ်တၢ်ကဝဲၤဟးထီၣ်ဒု ဘီသိၣ်ဒုယၤလီၤဒု မ့ၢ်တၢ်ကဝဲၤဒုကဘၣ်တၢ်ဒုလီၤနၤဝဲဒု ပှၤဘီသိၣ်ဒုဆိကမိၣ်ဒ်န့ၣ်ဘျီဒု ပှၤဖိၣ်ဃဲန့ၣ်မူလီၤလၢဘီသိၣ်ဒုပၠးလီၢ်ခံဘျၢတ့ၢ်နၤ က့ၤမူဝဲဒီး က့ၤမူမူဒီးမူမူဒီးမူ ဖိၣ်ဃဲန့ၣ်က့ၤတုၤဝဲလၢအဟံၣ်န့ၣ်နၤ က့ၤတုၤဝဲလၢဟံၣ်လီၤဒီး က့ၤစၢဃာ်က့ၤဟံၣ်ခီၣ်ထံးန့ၣ် ဃဲကျါခန့ၣ် ပှၤဖိၣ်ဃဲကစၢ်က့ၤမံဝဲဒၣ်မါပူၤလူၤကူခဲန့ၣ် ပှၤအမံပူၤလူၤကူလီၤဒီး ပှၤခဲန့ၣ်ဒု မုၢ်မ့ၢ်တဲလၢဖုဒု မုၢ်ဝါလီၤကယီကယီလံ နနီၤ ဆီဒုအိၣ်အိၣ်လီၤ တၢ်တဲဝဲ ပှၤမုၢ်ဝါထီၣ်လံခဲန့ၣ် မုၢ်ဝါထီၣ်ခဲန့ၣ်ဘျီဒု ဟ့ၣ်ဒီးပှၤဘၣ်တဲမိၢ်ဖိၣ်ဃဲန့ၣ် ဂဲၤထၢၣ်မိၢ် ဟ့ၣ်ဖိၣ်ဃဲလဲၣ်နၤ ပှၤစီၤဂ့ၤကိာ်ပူၤယီၤကဲ ကစီၤပၤန့ၣ်ဂဲၤထၢၣ်လီၤဒု ပှၤ တဲမိၢ်ကၠံမါယွၤသ့ၣ် ပှၤ ကိးဖှိၣ်လၢမိၢ်ကၠံမါ သုလဲၤကွၢ်ဖိၣ်ဃဲလံ ဘီသိၣ်အီၣ်လၢာ်လံဧါ မုၢ်နၤဂီၤဘၣ်ယၤတၢ်သီၣ်ကျူၤကျူၤကျါကျါတမံၤဒီး ဖိၣ်ဃဲဒုကဘၣ်ထွဲးလံဧါနၤ ပှၤကစီၤပၤတဲ တဘျီန့ၣ် မိၢ်ကၠံမါယွၤဒီးလဲၤလီၤကွၢ်နၤ လဲၤကွၢ်ဒီး ပှၤလဲၤနုာ်လီၤကျီၢ်ကရၢပူၤန့ၣ် ဖိၣ်ဃဲဒီးတထံၣ်လၢၤ ဃုတၢ်ခိၣ်တၢ်ဃၢၤဒီးထံၣ်ခီၣ်လူခီၣ်လီတအိၣ်ဘၣ်, ဘၣ်တၢ်တဲမ့ၢ်ဘီသိၣ်ဒုခီၣ်လီအိၣ်က့နၤ. တဘျီန့ၣ်ဒု ပှၤကစၢ်စီၤပၤမိၢ်ကၠံမါယွၤသ့ၣ်န့ၣ် နးကွၢ်ဝဲကျီၢ်န့ၣ်ဒုတတး နးကွၢ်ဝဲတဒုဒုဒုဘျီဒီး ကျီၢ်ဒုအိၣ်ပှဲၤနၤ, ကျီၢ်ဒုတလီၤမၢ်ဒီဒုဘၣ်နၤ. ပှၤတဘျီန့ၣ် ပှၤဟးက့ၤလံန့ၣ် ဟးက့ၤဘျီဒီး ပှၤဟးက့ၤတဲဒၣ် ကစၢ်စီၤပၤ တဲဝဲ ဖိၣ်ဃဲဒုးထံၣ်လၢၤဘၣ် တဲဝဲ လီၤမၢ်လံ. အ့ဒီးဖိၣ်ဃဲတထံၣ်လၢၤဒုး တၢ်န့ၣ်မ့ၢ်ဘီသိၣ်အီၣ်လၢာ်လံဧါသၢ ကစၢ်စီၤပၤတဲ. မ့ၢ်ကဲန့ၣ်န့ၣ် ကျီၢ်သ့ၣ်တဖၣ်န့ၣ် အိၣ်ပှဲၤဧါ ကစၢ်စီၤပၤန့ၣ်ကး. မ့ၢ်ကစၢ်စီၤပၤ ကျီၢ်သ့ၣ်တဖၣ်ဒုးအိၣ်ပှဲၤလီၤ, ဘၣ်လီၢ်ဘၣ်စးကဆှီဒီလီၤ, တလီၤမၢ်နီတဒုဘၣ်. အ့ဒီးခံမံၤတမံၤဒီး ဖိၣ်ဃဲဒီးလီၤမၢ်ဒီးဒုးဟ့ၣ် လဲၤကွၢ်ညါလၢဟံၣ်လံ, ပှၤ ဘျီန့ၣ် ကစၢ်စီၤပၤလီၤန့ၣ် ပှၤ ကစၢ်စီၤပၤလဲၤလၢကစၢ်လီၤနၤ သ့ၣ်ညါန့ၣ်, ဝဲၤလီၤလီၤသးဒီးမိၢ်ကၠံမး ယွၤချးချ့လီၤဖူလီၤဒံးယလီၤနၤ, ပှၤလဲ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 ၤ ပှၤလဲၤဘိးဘိးကတုၤခဲ ဖိၣ်ဃဲခီၣ်ထံးထံၣ်လၢဘီသိၣ်ဒုဒု ဖိၣ်ဃဲကစီၤပၤဘိၣ်ဂုၤကဒါခံယွၤန့ၣ်ခဲနၤ, ပှၤဂုၤညါခံတကၢၢ်န့ၣ်နၤ ဒီးမိၢ်ကၠံမးယွၤသ့ၣ်တဖၣ်န့ၣ် ပှၤကွၢ်ဘီသိၣ်ဒုဒီး အိၣ်လၢဖိၣ်ဃဲခီၣ်ထံးဒီး ကိးဘိလိၤဒီး အိၣ်ဒၣ်ပျံၤတဘိကနးန့ၣ်ပှၤ ပှၤတဘျီန့ၣ်ဒုး ပှၤကစီၤပၤဒုးကိးလံနၤ ဝ့ၢ်ဖိၣ်ဃဲ ဝ့ၢ်ဖိၣ်ဃဲ, အ့ဒီးမံတဘျဲးဒီး ဖိၣ်ဃဲလၢနမုၢ်နၤဂီၤမံဘၣ်စဲးဒီး, ဖိၣ်ဃဲဒုးဂဲၤထီၣ်တမုာ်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  ဟ့ၣ်မတဂၤဟဲကိးဒီးတၢ်ဒီးလဲၣ်နၤ, ပှၤဖိၣ်ဃဲဟူးလီၤလံ ကွၢ်လံဘၣ်လၢကစၢ်စီၤပၤဒီး ဟ့ၣ် ဖိၣ်ဃဲဒုးဖၢညါဒီး, က့ၤကွၢ်ဒီးလံခီၣ်ထံးလံအိၣ်လၢဘီသိၣ်ဒု ဖိၣ်ဃဲဂုၤညါခံတကၢၢ်ခဲလီၤန့ၣ် ဟူး မဲာ်ကျိၣ်ညါတဆံးဒီးခဲန့ၣ် ပှၤကစီၤပၤန့ၣ် ဒဲလီၤစုဖးဖးဖး ပှၤဖိၣ်ဃဲနၤ ဝဲဒုး ပှၤဝဲဒုး ယဖိၣ်ဃဲလီၤနၤ ကစၢ်စီၤပၤတဲ, အ့ဒီးဖိၣ်ဃဲဒီး ဘီသိၣ်ဒီတဒုညါ ယဟ့ၣ်လီၤနၤဒီးကျိဒီးဝဲဒီး ယမၢနခးသံဒီး လဲၤဖီၣ်ကမူန့ၣ် ပီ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  နၤဒုးတမ့ၢ်ပှၤကညီကလီကလးဘၣ်နၤ, အ့ ဟဲလံ ဟဲလံ ဖိၣ်ဃဲ ပှၤ ဖိၣ်ဃဲန့ၣ်လဲၤဃီလံနၤ ဟဲန့ၣ်လဲၤဃီလံ အ့ ဖိၣ်ဃဲနၤဒုး ပှၤနကဲပှၤကညီလၢဖးဖျဲးတဂၤညါနၤတဲဝဲ ဘီသိၣ်ဒီတဒုမးဒီး နဖီၣ်ကမူန့ၣ်လီၤဒီး ပပပပပ တညီဘၣ်နၤ ဖိၣ်ဃဲ တၢ်လၢနလိၣ်ဘၣ်လီၤဒီးဒုးတဲပၠးတထံၣ် ပှၤ ကဟ့ၣ်ဒၣ်ဝဲနၤကိးမံၤဒဲးလီၤ ပှၤ ဖိၣ်ဃဲန့ၣ်တဲကစၢ်စီၤပၤဧၢ, ယၤဒုးပှၤမ့ၢ်ဝဲဒၣ်ပှၤဖီၣ်သံယာ်ဂီၤဖိတဂၤလီၤ. ယတလိၣ်ဘၣ်တၢ်နီတမံၤဘၣ်နၤ, မ့ၢ်သ့မ့ၢ်ဘၣ်ဒီး ယကမၤထူတကတံၤစ့တကတံၤလဲၣ်နၤ, ပှၤ တလိၣ်ဘၣ်တၢ်နီတမံၤဘၣ်န့ၣ် ကမၤထူတကတံၤစ့တကတံၤန့ၣ် တၢ်တဲဝဲ. အၢဒီးတလိၣ်ဘၣ် ပှၤမိၢ်ယမါယွၤသ့ၣ်က့ၤဟံးန့ၣ် ပှၤဟ့ၣ်လီၤဖိၣ်ဃဲဒီး ဖိၣ်ဃဲခဲန့ၣ်ဘျီဒီး ပှၤ မံၤဒိၣ်သၣ်ဒိၣ်လီၤလံနၤ, တၢ်အိၣ်တၢ်ယၢၤလီၤလံခဲန့ၣ်ဘျီဒီး ပှၤ တၢ်အိၣ်တၢ်ယၢၤလီၤဘျီဒုဒီး အိၣ်ဝဲဒီးတနံၤဘၣ်တနံၤ တသီဘၣ်တသီဒီး ပှၤတယံာ်တမီၢ်ဘၣ်န့ၣ် ဟူလီၤဒီးလၢကစီၤပၤလၢအဂၤတဝ့ၢ်ဒီးနၤဧၢ. ဟူလီၤဒီးလၢကစီၤပၤလၢအဂၤတဝ့ၢ်ဒီးဘျီဒု ပှၤတဲ ပှၤ ကစီၤပၤလၢအဂၤတဝ့ၢ်န့ၣ်ဒု ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤနၤနီၤ. တဲဒၣ်အကူးဝ့ၢ်န့ၣ် အိၣ်ဝဲဒၣ်ဒီးထံကျိတဘိ ဘၣ်လဲၤကၢကပၤထံကျိန့ၣ် ဘၣ်လဲၤဒၢးဒီးချံဒီးထိယ့ၣ် တၢ်တဲဝဲ. လဲၤဒၢးဒီးချံဒီးထိန့ၣ် တၢ်တဲဝဲထံကျိတဘိန့ၣ်ဒု အိၣ်ဒီးကမၣ်တဘိနၤတဲဝဲ. ပှၤလဲၤဘျီဘျီဒီးအီၣ်ပှၤလၢာ်ခံဘျီဘျီ အီၣ်ပှၤလၢာ်တစှၤလံယဘၣ် တၢ်တဲဝဲ. အီၣ်ပှၤလၢာ်တစှၤလံယဘၣ်ခဲန့ၣ်ဘျီဒီး ပှၤဒၢးချံဒၢးထိဒီးအီၣ်ပှၤလၢာ် တၢ်တဲဝဲခဲန့ၣ်. ပှၤလဲၤဝဲက့ၤဒုတဘူၣ်ဘၣ်ခဲန့ၣ် ပှၤဟူထီၣ်သးလီၤလၢဖိၣ်ဃဲနၤ, ဖိၣ်ဃဲဒီးပှၤကညီလၢအဖျဲးအဒူအကိၤ တၢ်ဒူတၢ်ကိၤသ့ၣ်မၤဝဲန့ၣ်ခဲလၢာ်နၤခဲန့ၣ်. ပှၤတဘျီန့ၣ်ဒု ပှၤကစီၤပၤန့ၣ် ကိးလီၤမိၢ်ယံမါယွၤသ့ၣ် ပှၤလဲၤလၢကစီၤပၤလၢန့ၣ်တဝ့ၢ်လံ ပှၤတဲဒၣ်အိၣ်ဒီးဖိၣ်ဃဲလၢအဖျဲးကတၢၢ်န့ၣ်တဂၤ ဟဲက့ၤကွဲန့ၢ်ယၤလံ ပှၤ မိၢ်ယံမါယွၤသ့ၣ်ဒီးကွဲလီၤလိာ်သးဒီးလဲၤကိးန့ၢ်ဒီးဖိၣ်ဃဲန့ၣ် လဲၤကိးန့ၢ်ဒီးဖိၣ်ဃဲန့ၣ် ဟဲဒီးဘျီဒီးကစီၤပၤတဲလီၤဝဲကန့ၣ်ကဘၣ်ပှၤ တဲဒၣ်ဒူ ဖိၣ်ဃဲ ကစီၤပၤဟဲတုၤဘျီဒီး ဖိၣ်ဃဲဟဲတုၤဘျီဒီး ပှၤစီၤဂ့ၤကိာ်ပူၤယီၤမးမးနၤ. ပှၤဖိၣ်ဃဲန့ၣ် ဟဲတုၤဘျီဒီး အူဆးလီၤဝဲဒၣ်ကစီၤပၤန့ၣ် မုၢ်မုၢ်နီၢ်နီၢ်ဒီးက့နၤ. တၢ်တဲဝဲကစၢ်စီၤပၤဒီး မ့ၢ်နမၢလီၤယၤ တၢ်လိၣ်တၢ်ဒွးအိၣ်ဒီးမံၤမံၤနၤနၤ. ပှၤ တၢ်လိၣ်တၢ်ဒွးဒုးအိၣ်ဝဲနၤဖိၣ်ဃဲ, တၢ်လိၣ်တၢ်ဒွးမ့ၢ်တအိၣ်ဘၣ်ဒီး မၢလီၤနၤဘၣ်အံၤဒုး. ပှၤခဲဘျီန့ၣ် တၢ်လိၣ်တၢ်ဒွးအိၣ်ဒီးမနုၤလဲၣ်ဒီး တၢ်လိၣ်တဲမ့ၢ်အိၣ်ဒီးတဲ ကစၢ်စီၤပၤ. တဘျီန့ၣ်ဒုး ဖိကစီၤပၤန့ၣ်တဲနၤ ပှၤတမ့ၢ်ဘၣ် ယဒူခိၣ်တဝီပူၤခဲ ဒူခိၣ်တဝီပူၤ ဘၣ်လ့လိၤထီၣ်လ့လိၤလီၤ အိၣ်ဒီးထံကျိတဘိဒီး တၢ်တဲဝဲဒၣ်ပှၤ ယကူယဝ့ၢ်ဒုး ဘၣ်ကွၢ်ဆၢၣ်မဲာ်ဒီးကမၣ်တဘိနၤ အီၣ်ပှၤကညီဒုးလၢာ်တစှၤလံဘၣ်ဖိၣ်ဃဲ. ဟ့ ဖိၣ်ဃဲန့ၣ်ကနၣ်ထံလီၤတၢ်ဒီး အ့ဒီးကမၣ်တဘိဒီးအီၣ်ပှၤလၢာ်တစှၤလံဘၣ်ဒီး ကမၣ်ဘျီဒုးမၤဘူၣ်ဒီးဧါ တၢ်ဒုး ကမၣ်ဒီးလၢဒူကိးပံကျၢၤဒီး မၤဘူၣ်ဒၣ်ဝဲ. ပှၤထံဃီန့ၣ် ပှၤဖိၣ်ဃဲန့ၣ်တဲလီၤကစၢ်စီၤပၤဒီး ကမၣ်ဒူကိးဒီးမၤဘူၣ်ဒီးဧါနၤနီၤ. ဟ့, နမၤတဘူၣ်ဘူၣ်တဘူၣ်ဘူၣ်ဒီး ဘီသိၣ်ဒူကိးတဘၢဘၢန့ၣ်မး နမၤသံဘူးဒီးဒုး ကမၣ်လီၤဒုး နမၤကဘၣ်ဘူၣ်နၤ ပှၤတဲ. ပှၤတဘျီန့ၣ်ဒုး ဖိၣ်ဃဲန့ၣ်ဒုး ပှၤတဘူၣ်ဂ့ၤတဘူၣ်ဂ့ၤဒုး ကဘၣ်မၤလီၤနၤနီၤ ခဲန့ၣ်. ဘျီဒုးတဲတကိးတၢ် ယၤခီယၤခီယၤခီ စီၤပၤဒုးသ့ၣ်မုၢ်နံၤဖးမုၢ်သီဝဲခဲန့ၣ် ဘျီဒုး ဖိၣ်ဃဲဒုးက့ၤဒီးန့ၣ် တၢ်တဲဝဲ က့ၤဒီးက့ၤ က့ၤဒီးက့ၤတုၤဒီးဘျီဒုး က့ၤဆ့ၣ်နီၤဟီၣ်ဝဲဒ်သိးလီၤလီၤလၢညါန့ၣ် က့ၤဆ့ၣ်နီၤဟီၣ်ဒီးအမါဒီးသံကွၢ်ဒီးဝဲဒ်န့ၣ်ဒ်အံၤ ဒ်ဘျီဒုး ကန့ၣ်ကဘၣ်နၤပှၤ ပကတဲညါလၢအဖုၣ်နၤနီၤ ဒီပုၢ်ဒီဝဲၢ်သ့ၣ်, တဲညါဒီးကဆိးဒီးကတ့ဘၣ်ဒီး တဲညါတကဲလၢၤဘၣ်နၤ ဝံသးစူၤလီၤနၤ. တဘျီန့ၣ်ဒုး ပှၤဖိၣ်ဃဲန့ၣ် တဲမ့ၢ်တဲလၢနမၤသံဝံၤလီၤနၤနီၤ မုၢ်ပှၢ်ဒီးအမါဒီးတဲဒီး သးသးလၢကဆီဒူကဆီကိးတဒုန့ၣ် ပှၤနဲတဲလၢနမၤသံဒီး နဲတဲလၢနမၤသံဒီးမၤသံန့ၣ် ခဲဘျီ ခဲန့ၣ်ဘျီဒုး ပှၤအိၣ်တနံၤဘၣ်တနံၤ တသီဘၣ်တသီဘျီဒုး ကစီၤပၤန့ၣ် သ့ၣ်မုၢ်နံၤဖးမုၢ်သီလၢဖိၣ်ဃဲကဘၣ်လဲၤမၤသံဝဲကမၣ်တဘိန့ၣ် ခါဘၣ်ဒီးလံနၤနီၤ. ဖိၣ်ဃဲန့ၣ်လဲၤတုၤဒီးန့ၣ်နၤ လဲၤတုၤဒီးဘျီဒုး အူဆါလီၤကစီၤပၤပျဲၢ်မူမူနီၢ်နီၢ် ကစီၤပၤမူမူနီၢ်နီၢ်နၤနီၤ. တဘျီန့ၣ် ပှၤ စီၤပၤန့ၣ်တဲဖိၣ်ဃဲ, ဖိၣ်ဃဲနဟဲတုၤလံ အံၤတထံၣ်ညါဒုး ပှၤတၢ်တဲဝဲဒၣ်ထံကျိတဘိအံၤဒုး စီၤပၤန့ၣ် အိၣ်ဒီးကမၣ်ဖးဒိၣ်ဖးထီတဘိ, အိၣ်ဒီးကမၣ်ဖးဒိၣ်ဖးထီတဘိန့ၣ်ဒုး ကမၣ်လၢအဒူကိးတဘိလီၤ အီၣ်ပှၤကညီဒုးလၢတစှၤလံဘၣ်နၤဝဲ. အံၤဒုးနကဘၣ်မၤဒုးန့ၣ် ဖိၣ်ဃဲ ခဲနကမၤသံကမၣ်တဘိဒုး ပှၤယကဟ့ၣ်ဒုးနၤဒီးနပျဲၢ်န့ၣ်ခံဂၤ ကစီၤပၤန့ၣ်တဲ, နပျဲၢ်န့ၣ်ခံဂၤ ယွ့ထီၣ်ပှၤကညီလၢနစဲး ယမိၢ်ယမါယွၤသ့ၣ်တဖၣ်န့ၣ် အိၣ်ဒီဒူၣ် ကွၢ်လၢနစဲးန့ၣ်နီၢ်ခံဂၤ. ပှၢ်တဘျီန့ၣ်ဒုး ဖိၣ်ဃဲန့ၣ်ယွ့လီၤနၤ ကွၢ်ဒၣ်လၢပှၤကညီလၢငီဖးဒိၣ်ဖးထီ ထီထီမီမီလီၤ ဖးနဲယလီၤနၤ. တၢ်မ့ၢ်ဖိၣ်ဃဲဒုးတခဲငဲဖိလၢပှၤခီၣ်ထံးန့ၣ် ပှၤဖိၣ်ဃဲန့ၣ်တဲကစၢ်စီၤပၤဧၢ ယကမၤတၢ်ခံဂၤလီၤနၤဘၣ်ဒီး, ပှၤတၢ်ခံဂၤန့ၣ် ဖိၣ်ဃဲကိးလီၤဘျီဒုး ကၠီလီၤဒီးဃဲးဒီးဘီဒီးနးသဲခဲန့ၣ်ဘျီဒုး ပှၤလဲၤဒၢးထီၣ်လၢချံပူၤန့ၣ် ဃဲကလးတၢ်ဒၢးဝဲ လဲၤဒၢးလီၤလၢချံပူၤန့ၣ် ဃဲလီၤဒီး ဖိၣ်ဃဲပာ်ဝဲပျဲၢ်ခံဂၤန့ၣ်နၤ ထံၣ်ညါန့ၣ် မိၢ်ကၠံမါယွၤပျဲၢ် ကစီၤပၤပျဲၢ်ဒုး ကဲဝဲဒၣ်ဖိၣ်ဃဲပျဲၢ်နၤခဲန့ၣ်. တဘျီန့ၣ် ဖိၣ်ဃဲပာ်ဒၣ်ချံခိၣ်တဂၤ ချံခံတဂၤ ဖိၣ်ဃဲဒုးအိၣ်ဝဲခဲချံက့ၢ်သးန့ၣ်နၤခဲန့ၣ်. ပှၤလဲၤစၢ်တၢ်လံခဲန့ၣ် ပှၤလဲၤစၢ်တၢ်ဘျီဒုးဒီး ပှၤဒၢးလီၤချံန့ၣ် ဝၢ်ဃီကယီ ကယီ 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 တၢ်တဲဝဲတဲဝဲ လဲၤဃီၤ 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 လဲၤဃီၤန့ၣ် ပာ်လၢထံဝဲပာ်လံနၤ တၢ်တဲ ပာ်လၢထံဝဲပာ်လီၤဒုး ဟးစိာ်ကွၢ်နၤဒီး ပှၤကမၣ်ဒုးဟဲထီၣ်လံ တၢ်ခဲန့ၣ် ထိၣ်ဖျါသးဖိၣ်ဃဲဒုး ပှၤတထံၣ်ဝဲဖိၣ်ဃဲထံၣ်ဆိလၢညါလံ. ဖိၣ်ဃဲန့ၣ်ထံၣ်ဆိလံနၤ ကမၣ်ဒုးဟဲထီၣ်ဒုးသ့ၣ်ညါလံနၤ ခဲဘျီ ဖိၣ်ဃဲန့ၣ်တဲပျဲၢ်ခံဂၤန့ၣ် ပှၤတဲဝဲဒၣ် မၤဘူးအီၤလၢဃၣ်နံၤကဲကဲ မၤဘူးအီၤလၢဃၣ်နံၤကဲကဲ မၤထံခံသးတဂ့ၤတဲဝဲ မၤဘူးလီၤလၢဃၣ်နံၤလံတဲဝဲ. တဘျီန့ၣ် ပှၤပျဲၢ်ခံဂၤန့ၣ်ဒီး ဝၢ်ဘူးဃီလၢဃၣ်နံၤလၢဘူးထီၣ်ဘူးလီၤဒီး ကမၣ်တဘိန့ၣ် ပၢလီၤဒီး ကမၣ်ဒီးဖိထီၣ်တၢ်န့ၣ် ဖိၣ်ဃဲတခွဲးထီၣ်လၢခိခိၣ်လံ ကဲအံၤလံလီၤမၤပ့းထံဂီၤန့ၣ် တထံၣ်ဃီန့ၣ် ကမၣ်တဘိန့ၣ် တဖိထီၣ်တၢ်လၢချံပူၤန့ၣ် ပှၤဖိၣ်ဃဲပျဲၢ်ခံဂၤန့ၣ် တပျုာ်လံနၤ ခဲန့ၣ် ဒိဒိတီၢ်တီၢ် ဒိဒိတီၢ်တီၢ် ပှၤသီၣ်ကျူၤကျါပာ်နၤ တၢ်တဲဝဲဒီးထံသးလၢမတၤသးလၢန့ၣ် ပှၤဆဲးထူထူဆဲးပျၢ်ပျၢ်ဒီးတီၢ်ဒီးဆဲးဒီးကျီ ဘၣ်ဂီၤပာ်အံၤနၤ ပှၤတပျုာ်တပျုာ် တပျုာ်တပျုာ် တပျုာ်တပျုာ်တဲဝဲဒၣ် ပှၤခဲန့ၣ်တစ့ဖိ ပှၤကမၣ်ဘိန့ၣ်မၤတပ့ၢ်ဒီး ကမၣ်တဘိန့ၣ်သံညါတအဲၣ်ဒဲးယနၤ တၢ်တဲဝဲခဲန့ၣ် ပှၤတုၤလၢကမၣ်ဘိန့ၣ်သံလီၤဒုး ပှၤတစ့ဖိန့ၣ် ဖိၣ်ဃဲန့ၣ် ဟဲက့ၤစံၣ်လီၤလံနၤ ဆဲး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  ပှၤဟဲက့ၤစံၣ်လီၤကၠီၤလၢသ့ၣ်ဃံၣ်တဘိဒီး စံၣ်လီၤကၠီၤလၢသ့ၣ်ဃံၣ်တဘိလီၤဒုး ဖိၣ်ဃဲက့ၤကွၢ်နသုတၢ်နသုမၤကလီၤတဲဝဲ သုမၤလၢကမၣ်ဘိသံတိၤဒီးတဲဝဲ လၢဆိကမိၣ်သး ကဖီၣ်ကမူန့ၣ်ဒီး ဃုသ့ၣ်ဃံၣ်တဘၣ်ထီၣ်ထီၣ်ဘၣ်လၢ ပှၤန့ၢ်သ့ၣ်ဃံၣ်တဘိကျၢၤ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  သုမၤလၢသံလီၤ န့ၣ်အဒုးမ့ၢ်ဘၣ်ဖိၣ်ဃဲပျံၤတၢ်စံၣ်လီၤမၢ်ပ့းဒီးလၢန့ၣ် ဘၣ်ဆဲးဝဲလၢကဖီၣ်ကမူန့ၣ်ကမၣ်ဝဲလၢတၢ်ခိၣ်နူာ်ဆါကတၢၢ်ဒီး ဖိၣ်ဃဲပှၤကညီတၢ်ကူၣ်ဘၣ်ကူၣ်သ့လၢပှဲၤတၢ်တၢ်တဲဝဲ န့ၣ်ဒုးဖိၣ်ဃဲဝၣ်ဘူးဝၣ်ဝၣ်ဘူးအီၤန့ၣ်ချံလၢဖိၣ်ကမၣ်ထီၣ်ထံၣ်ဝဲဒီး တခွဲးလီၤခိခိၣ်စံၣ်လီၤမၢ်ပ့းခဲန့ၣ်လီၤဒီး ဖိၣ်တုၤလၢကမၣ်သံဒီး ဖိၣ်ဃဲသ့ၣ်ညါ ဖိၣ်ဃဲက့ၤစံၣ်လီၤကၠီၤယီၤစီၤဒီး အဝဲသ့ၣ်ဃံၣ်တဘိ ပှၤဆိကမိၣ်သးကဖီၣ်ကမူန့ၣ်ဒီးတဲဝဲ သုတၢ်အံၤန့ၣ်သုမၤလၢသ့ၣ်ညါဒီး ဒီးဘျီဒီးအပျဲၢ်ခံဂၤဒီး ပတဲဘၣ်ရၣ်တဲဝဲဒၣ်ဒီး ပတသ့ၣ်ညါယံၤ ပဆိကမိၣ်သးလၢ မၤသံဒီးလဲၣ်ဒီး ပမၤသံဘၣ်ဝဲန့ၣ် တသ့ၣ်ညါနကဖီၣ်ကမူန့ၣ်ဒီး သုတၢ်ဒီး ပကဖီၣ်ကမူန့ၣ်ဒီး မၤယဲဒီးမံၤဟးဂီၤသၣ်ဂီၤလၢဝဲသးနၤ ဖိၣ်ဃဲန့ၣ်ဒီး အံၤ မ့ၢ်ယဲနမၤယဲဝံၤလီၤ. ကမၣ်တဘိဒီး သုခံဂၤမၤသံဒီး က့ၤဒုးကစၢ်စီၤပၤမ့ၢ်ကးဒီး ကတဲလၢသုခံဂၤမၤသံလီၤ. အၢ ဒီးပှၤ ဖိၣ်ဃဲအပျဲၢ်ခံဂၤန့ၣ် တဲဒီး ဒီး ရၣ်ဒီး တဲဝဲဒၣ် နတဲလၢပမၤသံဒီးသ့ဝဲလဲၣ်နၤ ဝဲဒၣ် ပဟဲကဲနပျဲၢ်ဒီး ပပျးနခံဒီး ကမၣ်တဘိသံဒီး နဘၣ်တဲလၢကစၢ်စီၤပၤမ့ၢ်ကးဒီး နဘၣ်တဲလၢနမၤသံန့ၣ် အၢန့ၣ် ဖိၣ်ဃဲန့ၣ်တဲ မ့ၢ်တဲမၤသံဒီးမၤသံဘျီန့ၣ် ကွဲးလီၤသးသၢဂၤန့ၣ် က့ၤဒီးန့ၣ် ပှၤက့ၤလီၤဒီး ပှၤတၢ်ထံၣ်ညါန့ၣ်ဒုး ပှၤဖိၣ်ဃဲမၤသံကမၣ် ဖိၣ်ဃဲမၤသံကမၣ်ဝဲဒၣ် ပှၤပျဲန့ၣ်မံၤဒိၣ်သၣ်ဒိၣ်လီၤလံ နကဲဘျီဒီး ပှၤ ကဲဘျီဒုးဒီး ဝ့ၢ် ကစၢ်စီၤပၤတဲဖိၣ်ဃဲ တၢ်လၢနလိၣ်ဘၣ်လီၤဒီးဒုးတဲပျးလီၤ ပှၤဖိၣ်ဃဲန့ၣ် မၤထူတကတံၤက့တကတံၤနၤ ပှၤမၤဒၣ်ဝဲဒ်န့ၣ် ဘျီန့ၣ်ဒုး ဖိၣ်ဃဲကဲဒိၣ်ကဲထီလံ ထံၣ်ညါန့ၣ် မံၤဟူသၣ်ဖျါလီၤကဲဘၣ်ပှၤကညီလၢ ပှၤမံၤဒိၣ်သၣ်ဒိၣ်လံ ကဲလီၤသထ့လံ ပမ့ၢ်ဘၣ်တဲလၢအပိၢ်န့ၣ် သထ့ဖးဒိၣ်လံ ထူထူထူတဘျုးကတံၤက့တဘျုးကတံၤလံဒီးတၢ်န့ၣ်ဒၣ် တဘျီတဘျီဒီး ပှၤမံၤဟူသၣ်ဖျါလီၤနၤခဲန့ၣ် က့ၤအိၣ်ဒီးအခဲန့ၣ် တနံၤဘၣ်တနံၤ တသီဘၣ်တသီ ပှၤယံာ်လီၤယံာ်လီၤဒီး လၢကစီၤပၤလၢအဂၤတဝ့ၢ်ဒီးနၤ တၢ်တဲဝဲဒၣ် ဒီးပှၤဒူသဝီန့ၣ် အဟူးဝ့ၢ်န့ၣ်ဒုး တၢ်တဲဝဲဘၣ်ကွၢ်ဆၢၣ်မဲာ်ဒီးဘီသိၣ်ယလၢ်နၤနီၤ ဘီသိၣ်တဒုန့ၣ်ဒုး ပှၤတၢ်အီၣ်ပှၤကညီလၢာ်ဘျုးလံ တဲဝဲဒူဖိတဝီဖိမၤတန့ၢ်ဘၣ်နၤ တဘျီန့ၣ် ဟူလီၤသးလီၤဘျီ ကစီၤပၤဂၤတဝ့ၢ်လီၤ ကစီၤပၤဂၤတဝ့ၢ်န့ၣ် မၤလီၤဒီးဖိၣ်ဃဲန့ၣ် ကစီၤပၤမိၢ်ကၠံမါယွၤလဲၤကိးန့ၢ်ဖိၣ်ဃဲဘျီဒီး ဖိၣ်ဃဲဒီးလဲၤတုၤဒီးဘျီဒီး အူဆါလီၤဝဲဒၣ်ကစၢ်စီၤပၤန့ၣ် မူးမူးနီၢ်နီၢ်ဒီးန့ၣ် တၢ်တဲဝဲဒၣ် အူဆါလီၤကစၢ်စီၤပၤန့ၣ် မူးမူးနီၢ်နီၢ်ဒီးဘျီဒုး ပှၤတဲဒၣ်ကစၢ်စီၤပၤဧၢ, မ့ၢ်နမၢလီၤယၤ နတၢ်လိၣ်တၢ်ဒွးအိၣ်မံၤမံၤလီၤဧါ, နကစၢ်စီၤပၤ ကစၢ်စီၤပၤတဲဖိၣ်ဃဲ, ဖိၣ်ဃဲပှၤတဲဒၣ်, မၤစၢၤလၢကမၣ်တဘိန့ၣ် ဒူကိးတဘၢဘၢ ပှၤတဲလၢနကဖီၣ်ကမူန့ၢ်ဒီး နမၤသံန့ၢ်ဒီး ပှၤတဲ, ကစၢ်စီၤပၤန့ၣ်တဲအမ့ၢ်ဧါ, ပှၤမ့ၢ်ဝဲ ကစၢ်စီၤပၤ, တၢ်ကဲန့ၣ်ဒုး ဖိသၣ်တၢ်လိာ်ကွဲလီၤ တၢ်တဲဝဲ ကစၢ်စီၤပၤဧၢ ပာ်ဆဲးဒၣ်လၢယဒူယကူယဝ့ၢ်ဒုး အိၣ်ဝဲဒၣ်ဒီးဘီသိၣ်တဒု, ဘီသိၣ်တဒုန့ၣ် ပှၤဟဲလီၤအီၣ်ပှၤကညီလၢတစှၤလံဘၣ်နၤ, အံၤဒုး ယကမၢနမၤသံဖိၣ်ဃဲ, ဘၣ်မၤသံနီၤ, နမ့ၢ်တမၤသံဘီသိၣ်တဒုဘၣ်ဒီး ယကမၤသံနၤ ပှၤဖိၣ်ဃဲဒီးသဲဝဲတဘူၣ်လီၤန့ၣ် ဘၣ်မၤဒီးမၤန့ၣ်ခဲဘျီန့ၣ်, ဖိၣ်ဃဲဒီးက့ၤဒီးန့ၣ် တုၤလၢတူၢ်ပီၣ်တူၢ်ပီအသးဒီး ကစၢ်စီၤပၤမူးနီၢ်နီၢ် ဖိၣ်ဃဲဘျံးခိၣ်က့ၤဒီးန့ၣ်, က့ၤဒီးဘျီဒုး က့ၤဆ့ၣ်နီၤဟီၣ်ဝဲလၢဃီထံးခိၣ်ဒ်သိးလၢခံလၢညါဟီၣ်န့ၣ် ပှၤမါဒီးသံကွၢ်ဝဲဒ်န့ၣ်ဒ်န့ၣ်ဒ်န့ၣ် ဒ်န့ၣ် ပျးဃီန့ၣ် သ့ၣ်မုၢ်နံၤဖးမုၢ်သီဘၣ်ဒီးလံနၤနီၤ, သ့ၣ်မုၢ်နံၤဖးမုၢ်သီလၢပှၤဘၣ်လဲၤမၤသံဘီသိၣ်ဒုလီၤနၤနီၤ ကဘၣ်လဲၤမၤသံဘီသိၣ်တဒုန့ၣ်ဘျီဒီး ပှၤခဲန့ၣ်ဘျီဒီး ပှၤဘီသိၣ်တဒုန့ၣ်ဒုး ပှၤအိၣ်ခိးတဘျုးနၤလံနၤ ပှၤတဲ, ပှၤအိၣ်ကဒူဖိတဝီဖိအိၣ်ခိးတဘျုးနၤလံ ဘီသိၣ်ဒုန့ၣ်ဟဲလၢၤဘၣ်နၤနီၤ, ကစၢ်စီၤပၤန့ၣ်တဲဖိၣ်ဃဲဟဲလံဝဲဒုး ဘီသိၣ်ဒုးပတအိၣ်ခိးလၢၤဘၣ်ဝဲဟဲဒုး ပကလဲၤဃုန့ၢ်တ့ၢ်ဒီးကစၢ်ထံၣ် ပှၤ တထံၣ်ဃီန့ၣ် ဃုန့ၢ်တ့ၢ်ဒီးကစၢ်လီၤဒီး ပှၤမုၢ်ဟါလီၤလီၤလံ တၢ်တဲဝဲဒၣ်, မုၢ်ဟါလီၤလီၤကဘၣ်လၢ 5 နၣ်ရံၣ် 6 နၣ်ရံၣ်ဆံးလီၤဒီး ပှၤကိးဖိလီၤဒူဖိတဝီဖိ ပှၤကညီအိၣ်ညါ 20 30 နၤ တၢ်တဲဝဲ ကလဲၤဃုဘီသိၣ်ဒုခဲပှၢ်ပူၤန့ၣ်, တၢ်ဘီသိၣ်နၤဃုမူသူယဲ နဃုဘၣ်လဲၣ် ဘၣ်သ့ၣ်လဲၣ်နၤနီၤ ဒီပုၢ်ဒီဝဲၢ်သ့ၣ်မ့ၢ်ယၤ တဘျီန့ၣ်ဒုး ပှၤကိးဖိလီၤဘျီဒုး ပှၤအိၣ်ဖှိၣ်အိၣ်ဂီၤမုၢ်မုၢ်နီၢ်နီၢ်လီၤဒုး ပှၤ ဖိၣ်ဃဲန့ၣ်တဲ ဟဲအံၤဒုး တချုးလၢနသုလဲၤတဘၣ်ဒုး ယဲယကလဲၤဆိတဂၤလီၤ ဖိၣ်ဃဲတဲ ယကလဲၤထီၣ်ဆိတၢ်မဲာ်ညါ တဲဝဲ ယလဲၤဝၢ်ထီၣ်နီတစ့ၢ် ကနၣ်ဝဲလၢခံတဒၢနီတစ့ၢ်လီၤဒီး နသုမ့ၢ်လဲၤထီၣ်န့ၣ်လဲၤထီၣ် ဖိၣ်ဃဲန့ၣ်တဲ ပှၤတဲဟ့ ပှၤတဲဖိၣ်ဃဲကမၤတဂၤလီၤမ့ၢ်လဲၣ်နၤ ဒီးခိးကွၢ်စ့ၢ်ကီးလံ ပှၤတဲလဲၤဆိလၢညါတဂၤဒုး ဘီသိၣ်စ့လၢအသးပှၤနုာ် ပှၤတသ့ဘၣ်ဖိၣ်ဃဲန့ၣ် ပျးလီၤဒီးကျဲဝံၤလီၤ ဒီးဃဲဒီးဘီတဘ့ၣ် ပှၤဟ့ၣ်လီၤဒီးဘီတဘ့ၣ် ပှၤဖိၣ်ဃဲဝၢ်ထီၣ်ပှၢ်ဝံၤလီၤမၤစၢၤန့ၣ်, မ့ၢ်ဘၣ်လဲၤဝၢ်ထီၣ်တကုာ်ဃၢလီၤ ဖိၣ်ဃဲထီၣ်လၢသ့ၣ်ခံန့ၣ်, ဖိၣ်ဃဲထီၣ်လၢသ့ၣ်ခံန့ၣ် စၢၤလီၤဒီးစုဖျၢၣ်ကဲကနဲနၤ မံနီၤစဲးသးအ့စ့လၢသ့ၣ်ဖးထီခံန့ၣ် သ့ၣ်ဒုးဖးထီညါကဲ တၢ်တဲဝဲစၢၤလီၤစုန့ၣ်, တ တထံၣ်ဃီန့ၣ် ပှၤဖိၣ်ဃဲလီၤမါတဆ့ခံဆ့လီၤကနၣ်ထံဒီး ပှၤဖိၣ်ဃဲကွၢ်ကၠိဝီၤလၢလီၢ်ခံန့ၣ် ပှၤဒူဖိတဂီၤပှဲၤထီၣ်လံနၤနီၤ, ဒီးမုၢ်အူဒီးဆိခံသဲးခဲန့ၣ် ပှၤဟဲထီၣ်ဟၢလၢဟးလး ဟၢလၢဟးလးဝ့ၢ်, တထံၣ်ညါဒုးသီၣ်ဘၣ်ဂီၤသီၣ်တထုးယနၤ တၢ်တဲဝဲ သီၣ်တထုးခဲခဲန့ၣ်ဘျီဒီး ပှၤထီၣ်တထီၣ် ထီၣ်တထီၣ် ထီၣ်တထီၣ် ပှၤထီၣ်တလၢဝဲဖိၣ်ဃဲန့ၣ် ဖိၣ်ဃဲဒုးသဲဝဲလဲၣ် ပှၤထီၣ်တလၢဖိၣ်ဃဲကွၢ်လီၤတၢ်ဃဲလၢသ့ၣ်ခံန့ၣ် တဘျီန့ၣ် ပှၤထီၣ်လၢသ့ၣ်ခံန့ၣ်ဘျီဒီး ပှၤဖိပှၤလဲၤထီၣ်တလၢဖိၣ်ဃဲဆူဘၣ်န့ၣ် ပှၤထီၣ်တလၢဒီးဖိၣ်ဃဲဒုးစဲးသးအ့သ့နၤလၢစၢပူၤန့ၣ်ခဲန့ၣ်, ပှၤတသ့ၣ်ဖိကွၢ်လီၤလၢတၢ်ဖီလာ်လံ ဘီသိၣ်ဒီး ဟဲအိၣ်ခိးတၢ်လၢသ့ၣ်ခီၣ်ထံးန့ၣ် ကဲကနဲနၤ ဖိၣ်ဃဲကွၢ်လၢမဲာ်ချံကျိလီၤဘျီန့ၣ် ခဲန့ၣ် ပှၤကွၢ်လီၤဒုးဘီသိၣ်ဒုးန့ၣ် ကထီၣ်သ့ၣ်ခံလီၤနၤ ပှၤကထီၣ်ကဲးကဲးကိးကဲးကဲး တၢ်တဲဝဲဝၤဖူလီၤသ့ၣ်န့ၣ်ကဲးကဲး လၢန့ၣ်ဖိၣ်ဃဲဒုးပျံၤတပှၤဘီသိၣ်ဒုးန့ၣ်ဒုး ဖးဒိၣ်ဖးထီနွံပျၢ်နွံထါညါသ့ပျိၢ်ခံန့ၣ်တဝဲ, ပှၤဖိၣ်ဃဲဒုးကွၢ်လီၤဒုးဝ့ၢ် ပထံၣ်ညါန့ၣ်ပျံၤတၢ်ဒုး ပှၤတကဲတကိးလၢၤဘၣ်လံနၤဝဲန့ၣ် စုတနီၤခီၣ်တနီၤလီၤအံၤခဲန့ၣ်တၢ်တဲဝဲ, ဖိၣ်ဃဲန့ၣ်ပျံၤတၢ်အ့ၣ်လီၤလဲၤဆံၣ်လီၤလဲၤခဲစုပူၤန့ၣ် စုတနီၤခီၣ်တနီၤ ပှၤတနီၤပှၤတၢ်န့ၣ် တနီၤတသ့ၣ်တနီၤတဘၣ်လီၤ တဝဲအအိၣ်တကျၢၤလၢၤ တဲဝဲတသ့ၣ်ဖိတနီၤတနီၤစၢၤပျံၤထီၣ်တၢ်အံၤလံ မၤသးကလီၤလီၤဒီးစၢၤဒီးကၢ်ဒီးဃဲဒီးဘီလံ, တၢ်တဲဝဲ ဘီတဘ့ၣ်န့ၣ်လီၤဆဲးဘၣ်တီတီဘီသိၣ်ဒုးန့ၣ်ဒုးသံဒီးဝဲကဲတၢ်လိၣ်န့ၣ်အါ ပှၤလီၤဘီတဘ့ၣ်န့ၣ်လီၤဆဲးဘၣ်ဘီသိၣ်ဒုးန့ၣ်သံလီၤဒုး ဝ့ၢ်ဖိၣ်ဃဲဂဲၤထၢၣ်ကွၢ်ဒီး ပှၤဘီသိၣ်ဒုးသံဒီးအဲၣ်ဒဲးမုာ်ဒံးဘၣ်, ပှၤဖိၣ်ဃဲကိးပသူလံ ပှၤလ့လ့ တဲဝဲလ့, ပှၤပှၤဒူဖိတဂီၤဖိဟဲက့ၤကွၢ်လီၤဒ် မၤသးလီၤ, ဘီသိၣ်ဒုးသံဒီးအဲၣ်ဒဲးဒီးဝဲကဲန့ၣ် ဝ့ၢ်တထံၣ်ညါန့ၣ် ပှၤဖိၣ်ဃဲဒုးမံၤဒိၣ်လီၤတၢ်လံ, တၢ်လၢလိၣ်ဘၣ်လီၤဒီးဒုး လိၣ်ဘၣ်လီၤဒီးဒုးကစီၤပၤဒုး ဟ့ၣ်လီၤဝဲကိးမံၤကိးစ့ကနၤ, ဟ့ၣ်လီၤဝဲကိးမံၤကိးစ့ခဲန့ၣ်ဘျီဒီး ပှၤဖိၣ်ဃဲန့ၣ် ဝံၤလီၤထူဒံးက့ဒံးလီၤဒီး ပှၤကၢလီၤခံက့ၤဝဲတ့ၢ်ကလးခဲန့ၣ်နၤနီၤ, ဖိၣ်ဃဲက့ၤဒီးက့ၤ က့ၤဒီးက့ၤ ပှၤက့ၤတုၤလၢဟံၣ်လီၤဒီး ပှၤကိးဝဲဝ့ၢ် မုၣ်ပှၢ် မုၣ်ပှၢ် ပှၤထံၣ်ညါဒုးကဲလီၤသထ့လံတဲဝဲ ပှၤန့ၣ်ထူတကတံၤစ့တကတံၤလီၤလံ, ပှၤပျၢ်ညါန့ၣ် သူၣ်ခုသးခုနၤနီၤ ဒီးမိၢ်ဝၤခံဂၤန့ၣ်ဒုး တဘျီန့ၣ်ခဲန့ၣ် ဖိၣ်ဃဲအိၣ်ဝဲဒၣ်ဒီးတနံၤဘၣ်တနံၤ တသီဘၣ်တသီနၤခဲန့ၣ် အိၣ်ဝဲယံာ်ထီၣ်ယံာ်ထီၣ် ပှၤယံာ်ထီၣ်ယံာ်ထီၣ်ဘျီဒီး တၢ်ဟူထီၣ်သါလီၤဒီးလၢကစီၤပၤလၢအဂၤဒီးတဝ့ၢ်ဒီးနၤဧၢနၤနီၤ ဟူလီၤသါလီၤလၢကစီၤပၤအဂၤတဝ့ၢ်ဒီးလီၤဒီး ပှၤတၢ်တဲဝဲကစီၤပၤအဂၤတဝ့ၢ်န့ၣ်ဒုး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲနၤဝဲန့ၣ် လၢတမျၢ်ဒီး ပှၤတမျၢ်သ့ၣ်တဖၣ်န့ၣ်ဒုး ဟဲတမျၢ်လီၤတၢ်ဝဲဒူဖိတဂီၢ်ဖိန့ၣ် ပှၤဖှီၣ်လီၤဖှီၣ်လီၤတနဲလၢၤဘၣ်နၤ, ယဲတမျၢ်လၢဃုာ်ဒီးကစီၤပၤန့ၣ်နၤ တၢ်တဲဝဲ ပှၤတမျၢ်တဂၤန့ၣ် ပှၤမၤတန့ၢ်ဘၣ်ဒီး တဲမၤသံဘၣ်ဒီးမၤသံဘၣ် မၤဆါဘၣ်မၤဆါဘၣ် တမျၢ်ဘၣ်ဒီးတမျၢ်ဘၣ် ပှၤ ဟူလီၤသါလီၤလၢကစီၤပၤတဂၤန့ၣ် အဝ့ၢ်လီၤဒီး ပှၤတဲဖိၣ်ဃဲန့ၣ်အိၣ်ကလဲၣ် မိၢ်ကၠံမါယွၤလဲၤကိးန့ၢ်ထံ ပှၤ ကစီၤပၤတဝ့ၢ်န့ၣ်ဒုးဒူကတၢၢ်လီၤနၤဝဲတဲ, မၢအီၣ်ပှၤမ့ၢ်တကျၢၤဘၣ် မၤသံပှၤပှၢ်တၢၢ်လီၤ. တဘျီန့ၣ်ဒုး မိၢ်ကၠံမါယွၤသ့ၣ်တဖၣ်န့ၣ် ပှၤလဲၤဒီးန့ၣ်, လဲၤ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  မ့ၢ်တဲလၢဖုၣ်ဒီး ပှၤတုၤဒီးလၢဖိၣ်ဃဲဟံၣ်အဃီဒီးလံနၤနီၤ. တုၤဒီးလၢဖိၣ်ဃဲဟံၣ်အဃီဒီးခဲအံၤန့ၣ်ဘျီဒီး ပှၤ တဘျီန့ၣ်ဒုးဒီး ပှၤဟဲကိးဝ့ၢ်ဖိၣ်ဃဲ, ဝ့ၢ်ဖိၣ်ဃဲ, ဟဲဒၣ်ဖိၣ်ဃဲန့ၣ် ပှၤဆဲဒုးအသးလံ ဒ်ညါတၢ်အိၣ်တၢ်ယၢၤလီၤလံ. လၢဂၤဟဲကိးဒီးတၢ်ဒုးကဃဲဒီးဒုးလဲၣ်နၤ, ပှၤလဲၤထီၣ်ကွၢ်လၢဘၣ်ကစၢ်စီၤပၤပျဲလိာ်နၤ, ကစီၤပၤပျဲဒုးတထံၣ်ဘၣ်နီၢ်ခဲနီၢ်ခီဒီးအိၣ်ခံအိၣ်ထံးဘျီ တဘျီဒီး ဖိၣ်ဃဲတဲဒီး ဘၣ်ဒီးမနုၤလီၤ တဲဝဲဒၣ် သုဟဲကိးတၢ်ဒီးဒုးကဃဲညါ, မ့ၢ်ဘၣ် ပှၤတဲဖိၣ်ဃဲဧၢ, အံၤဒုးကစၢ်စီၤပၤဒုးမၢလီၤနၤ, စီၤပၤလၢနဝ့ၢ်ဒုးမၢလီၤနၤ, မၢနလဲၤလၢအအိၣ်လံ, မ့ၢ်တၢ်လိၣ်တၢ်ဒိးအိၣ်မနုၤလဲၣ်ဒုး ပတသ့ၣ်ညါက့ၤဘၣ် ဖိၣ်ဃဲဘၣ်တဲ, လဲၤတမုာ်ဘၣ် ဖိၣ်ဃဲတဲ လဲၤဘၣ်, ပှၤခဲန့ၣ်ဘျီဒုး ဖိၣ်ဃဲဒုးတလဲၤဘၣ် တဲဝဲဒၣ်, တၢ်ဖိၣ်ဃဲတၢ်အိၣ်တၢ်ယၢၤထီၣ်ဘျီဒုး ထံၣ်ညါန့ၣ် သွံၣ်ဒိၣ်လီၤယ့ၤ, ပာ်ဆူၣ်လီၤသးယ့ၤခဲန့ၣ်ဘျီ, ပှၤတဘျီန့ၣ် စီၤပၤမိၢ်ကၠံမါယွၤသ့ၣ်တဖၣ်ဒီးက့ၤဒီးန့ၣ်, ပှၤဟဲကိးတဘျီဘျီတန့ၢ် ခံဘျီတန့ၢ် ပှၤယံာ်လီၤယံာ်လီၤဘျီဒီး ကစီၤပၤန့ၣ်တဲနၤ, ဟ့ၣ်နၤလဲၤတဲဘၣ်အံၤဒ်အံၤ, ပှၤတဲလီၤပၠးဒ်န့ၣ်ဒ်န့ၣ်ဒ်န့ၣ် လဲၤကိးဘျီ, ပှၤဟဲထီၣ်ဘျီဒီးနၤ, ဟဲထီၣ်ဘျီဒီး ပှၤ ဖိၣ်ဃဲအံၤဒုး စီၤပၤဒုးမၢလီၤနၤ တဲဝဲ, နမ့ၢ်တလဲၤဘၣ်ဒုး ပျဲညါဒုး စီၤပၤကဟဲလၢနအိၣ်လီၤ. တဲဝဲဒၣ်န့ၣ် အံၤဒုးမ့ၢ်ဟဲလၢနအိၣ်ဒုး တၢ်ကီတၢ်ခဲကဲအသးဒီးနၤ, အံၤဒုးနမ့ၢ်လဲၤဆိဒုးဂ့ၤဒိၣ်ကတၢၢ်လီၤနၤ ဖိၣ်ဃဲ, ဟဲဒီးဟဲဒၣ်ဝဲ ဖိၣ်ဃဲန့ၣ်တဲ ပျံၤဘၣ်ဟဲဒၣ်ဝဲ ဃုာ်ဒီး ပှၤ အံၤဒုး ကစၢ်စီၤပၤတဲဝဲဒၣ် နမ့ၢ်လဲၤလၢအအိၣ်တဝီညါအံၤဒုး ပှၤကဟ့ၣ်ဒုးထီၣ်နၤကစီၤပၤလီၤ. ဖိၣ်ဃဲန့ၣ် ဆဲးလီၤနးနးရီၤခဲန့ၣ် အၢဒီးမ့ၢ်လဲၤဒီးလဲၤယၤခဲန့ၣ်, ပှၤဖိၣ်ဃဲန့ၣ်လဲၤဒီးန့ၣ် လဲၤဒီးလဲၤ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 တုၤလီၤဘျီ အူဆါလီၤဒီးကစၢ်စီၤပၤန့ၣ် မုာ်မုာ်နီၢ်နီၢ်နၤနီၤ. အူဆါလီၤဒီးဝဲခဲန့ၣ် မုာ်မုာ်နီၢ်နီၢ်ဒီးဘျီဒုး ပှၤသံကွၢ်လီၤဝဲကစၢ်စီၤပၤန့ၣ် ကစၢ်စီၤပၤ ကစၢ်စီၤပၤ တဲဝဲဒၣ် ပှၤတၢ်တဝီညါဒုး နတဲယၤလၢ ယမၤလၢပှဲၤန့ၣ် တၢ်လၢပှဲၤ မၤလၢပှဲၤနမူဒါမ့ၢ်လီၤတံၢ်လီၤဆဲးခဲလၢာ်ဒုး နဟ့ၣ်ထီၣ်ယၤကစီၤပၤတမ့ၢ်ယၤ. မ့ၢ်ဝဲသး မ့ၢ်ဝဲသုဖိၣ်ဃဲ, စီၤပၤန့ၣ်တဲ နမၤလၢပှဲၤနမူဒါမ့ၢ်လၢပှဲၤဒုး ဖံညါဒုးဟ့ၣ်ထီၣ်နၤစီၤပၤပှၢ်တၢၢ်လီၤ. အၢဒီးနဒူၣ်သဝီဒီး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲမ့ၢ်မနုၤလဲၣ်, ကစၢ်စီၤပၤန့ၣ်တဲပၠးစၢၤဝဲယၤနီတစဲးဖိ. ပှၤ ကစၢ်စီၤပၤန့ၣ်တဲဒူသဝီဒုး ဘၣ်ကွၢ်ဆၢၣ်မဲာ်ဒီး တမျးနၤ တမျးသ့ၣ်တဖၣ်န့ၣ်ဒုး ပှၤဟဲတမျးတမျးတၢ်ဒူခိၣ်တကီပူၤဒုး ပှၤထူဖိလွဲဖိပှၤကျိၣ်ပှၤစ့သ့ၣ်လၢတစှၤလံဘၣ်နၤဖိၣ်ဃဲ. အံၤဒုးပှၤနကဘၣ်မၤတဂ့ၤန့ၣ်နၤ နမၤမ့ၢ်တန့ၢ်ဘၣ်ဒုး ပှၤဝဲတမျးသ့ၣ်တဖၣ်အံၤဒုး မၤကီမၤခဲဘၣ်ထီဘိလီၤဖိၣ်ဃဲဧၢ. နမၤသံတမျးတဒူၣ်အံၤမ့ၢ်လၢာ်န့ၣ် ကဟ့ၣ်ထီၣ်ဒၣ်ဝဲနၤကစီၤပၤ ဖိၣ်ဃဲဝဲ. ပှၤဖိၣ်ဃဲန့ၣ် ပှၤကနၣ်ဘၣ်နါလံနၤဝဲဒီး အံၤဒီးတမျးတဒူၣ်ဒုးဘၣ်မၤဒ်လဲၣ်နၤ မၤသံမ့ၢ်န့ၢ်ဒုးကထီၣ်ဘၣ်ကစီၤပၤဒီး တဘျီန့ၣ်ဒုး ပှၤ ကစီၤတဲတကိးတၢ်ဒီး ကစီၤပၤန့ၣ် ယါခီယါခီခဲန့ၣ် ဝံၤမုာ်နီၢ်နီၢ်လၢ ပှၤဖိၣ်ဃဲန့ၣ် ဘျံးခိၣ်ဟးက့ၤဒီးန့ၣ်တၢ်တဲဝဲ. ဟးက့ၤဒီးဘျီဒီး ပှၤဟးက့ၤဆ့ၣ်နီၤဟီၣ်ဒီးဝဲန့ၣ်, ဟးက့ၤဆ့ၣ်နီၤဟီၣ်ဝဲဒ်သိးလီၢ်လီၢ်န့ၣ် တဘျီန့ၣ် အမါသံကွၢ်ဒီးဘျီဒီး ပှၤ ဖိၣ်ဃဲန့ၣ်တဲပှၤမုၣ်ပှၢ်ဧၢ တၢ်တဲဝဲတၢ်ဘျီညါဒီး တၢ်အိၣ်မူ နၤဒီးယၤဒီး ပှၤပကထံၣ်လိာ်သးဒီး အလီၢ်ခံကတၢၢ်တၢ်တဘျီညါလီၤ. မ့ၢ်ယမ့ၢ်လဲၤတၢ်ဝါညါဒီး မ့ၢ်ယကအိၣ်မူဘၣ်ဒံးဧါ တအိၣ်မူဘၣ်လၢၤဘၣ်ဒီး တသ့ၣ်ညါဘၣ်နၤနီၤ ပှၤမုၣ်ပှၢ်ဒီး ပှၤအမါဒီးသူၣ်ဆံးသးဆံးန့ၣ် ပှၤဒီးဟုဖၢဘျီ အိၣ်တၢ်သးလၢဖိခိၣ်ယဟီဒီး မ့ၢ်အိၣ်ကမဲဒီး ပှၤအိၣ်တမုာ်ဒီးယဘၣ်နၤ တၢ်တဲဝဲခဲန့ၣ်. တဘျီဒီးမၤလၢပှဲၤန့ၣ် ကစၢ်စီၤပၤတၢ်လၢပှဲၤမ့ၢ်လၢထီၣ်ပှဲၤထီၣ်မုာ်နီၢ်နီၢ်ဒီး ပှၤထီၣ်ဘၣ်ကစီၤပၤ တၢ်တဲဝဲဒၣ်မုၣ်ပှၢ်. ပှၤခဲန့ၣ်တဘျီဒီး အိၣ်ဒီးဝဲနၤ အိၣ်ဒီးဝဲခဲန့ၣ်တနံၤခံနံၤဘျီဒီး သ့ၣ်မုၢ်နံၤဖးမုၢ်သီဘၣ်ထီၣ်ဒီးလံ တၢ်တဲဝဲ. သ့ၣ်မုၢ်နံၤဖးမုၢ်သီဘၣ်ဘျီဒီး ပှၤဖိၣ်ဃဲန့ၣ်လဲၤတုၤဒီးန့ၣ်, ဖိၣ်ဃဲလဲၤတုၤဒီးလၢပှၤထံၣ်နဲၣ်ပၠးလီၤမ့ၢ်ဘိန့ၣ်သနၤ ဟီၣ်ခိၣ်ဂီၤန့ၣ် ကတမျးန့ၣ်အိၣ်တၢ်လီၢ်ခဲန့ၣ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 ်, ပှၤကစီၤပၤန့ၣ်ဒၣ်နဲၣ်လီၤခဲန့ၣ်ဘျီ ဖိၣ်ဃဲန့ၣ်ဝံၤဒီး ဒီးဃဲဒီးကွၢ်ဒီးပှၤထွဲထီၣ်ခဲပှၢ်ပူၤန့ၣ်နၤ တၢ်တဲဝဲ. ထွဲထီၣ်ဝဲခဲပှၢ်ပူၤန့ၣ်ဘျီ လဲၤထီၣ်ဒီးလဲၤထီၣ်လဲၤထီၣ်လဲၤထီၣ် ပှၤလဲၤတုၤဝဲလၢတမျးအိၣ်တၢ်လီၢ်န့ၣ်နၤ ဖိၣ်ဃဲ လဲၤတုၤလၢတမျးအိၣ်တၢ်လီၢ်န့ၣ်ဘျီဒီး ဖိၣ်ဃဲန့ၣ် ပှၤလဲၤထံၣ်လံ တမျးန့ၣ်အိၣ်တၢ်လီၢ်တၢ်ကျဲခဲတၢ်တလိၣ်အံၤ ပှၤအိၣ်ဝဲဒၣ်လၢချၢၣ်ထူဖးဒိၣ်ကံတထူၣ်န့ၣ် ဂုၤလၤန့ၣ် တၢ်တဲဝဲ. ခီၣ်ထံးဒုးပျီရှဲနၤ ပျီဒုးလီၤနၤ ပှၤသ့ၣ်လၢ်တဘ့ၣ်တအိၣ် ပှၤလၢ်တဘ့ၣ်တအိၣ်ဘၣ်နၤ တၢ်တဲဝဲ. တထံၣ်ဃီန့ၣ် ပှၤဘၣ်လၢမုၢ်ဘူးကထူလီၢ်လံနၤနီၤ ပှၤတမျးလီၢ်ကျဲထံၣ်နၤ ပှၤတမျးဒုးထံၣ်နီတဂၤဘၣ်နၤ. တထံၣ်ဃီန့ၣ် ပှၤဖိၣ်ဃဲန့ၣ် ဘူးမုၢ်ကထူလီၢ်လီၤ ဖိၣ်ဃဲသ့ၣ်ညါလံ တမျးဒုးကဟဲက့ၤအိၣ်ဘှံးန့ၣ် ဖိၣ်ဃဲသ့ၣ်ညါဘၣ်လံနၤ. ဖိၣ်ဃဲသ့ၣ်ညါဘၣ်ခဲဘျီ ဖိၣ်ဃဲတဖိထီၣ်ပၠးလၢချၢၣ်ဖးဒိၣ်ခံန့ၣ် ဃဲကလးပၠးဃီန့ၣ် ပှၤတဖိထီၣ်လၢချၢၣ်ဖးဒိၣ်ခံန့ၣ်ဘျီဒီး ပှၤတစ့ကစ့န့ၣ် တမျးန့ၣ်လဲၤတမျးတၢ်ဟဲက့ၤလံနၤနီၤ. တမျးန့ၣ်လဲၤတမျးတၢ်ဟဲက့ၤ ပှၤကညီဒီးအိၣ်ညါတဆံခံဆံညါကဲ ပှၤတထံၣ်ဃီန့ၣ် ပှၤတဂၤဒုးကွၢ်လၢမဲာ်သၣ်ဒုးလီၤပျံၤလီၤဖုးနၤ မၢတဲာ်နၤ မၤသံပှၤကညီ ပှၤဖိၣ်ဃဲဒုးပျံၤဝဲဒၣ်ကဲကဲလံခဲန့ၣ်န့ၣ်. တဘျီန့ၣ် တမျးသ့ၣ်တဝၢန့ၣ်ဒုး ပှၤဟဲက့ၤဆ့ၣ်နီၤအိၣ်ဘှံးဝဲသး တမျးဒုးအိၣ်ဒီးအခိၣ်ဒိၣ်ဝဲနၤနီၤ. အိၣ်ဒီးအခိၣ်ဒီးအနၢ်လီၤဒီး ပှၤခဲန့ၣ်ဘျီဒီး တ သ့ၣ်ဃီန့ၣ် အပျဲၢ်အဘီၣ်န့ၣ် ကတဲာ်ကတီၤလီၤပာ်န့ၣ် တၢ်အီၣ်တၢ်အီမူးမူးနီၢ်နီၢ်လၢဝံၣ်ဝံၣ်ဆၢဆၢနၤ ပှၤလဲၤတမျးတၢ်က့ၤ ကသူဟီၣ်ဘီၣ်သဲးကကနးနးနၤ ပှၤပာ်လီၤပာ်လၢခူၣ်ခိၣ်န့ၣ် မူးမူးနီၢ်နီၢ်ဘျီန့ၣ်ဒုး ပှၤ သ့ၣ်ဃီန့ၣ် ဖိၣ်ဃဲန့ၣ်ဒုး ပျံၤတၢ်တသ့ပျံၤတၢ်တဘၣ်လၢၤဘၣ်လံနၤနီၤ. ဖိၣ်ဃဲဒုးပျံၤတသ့ပျံၤတဘၣ်လၢၤ ကစံၣ်လီၤကစံၣ်တဘူၣ်လၢၤဝဲ ပှၤမ့ၢ်ကွၢ်တၢ်သ့ၣ်ခံဂၤမ့ၢ်ထံၣ်ဒုးတၢ်မၤဝံၤနၤဝဲ. ပှၤခဲန့ၣ်ဘျီဒုး ပှၤပျဲၢ်ဘီၣ်သ့ၣ်န့ၣ် ကွံလီၤမ့ၤမူးမူးနီၢ်နီၢ်လီၤဒုး တမျးခိၣ်ဒိၣ်တဂၤန့ၣ်ဒုး ပှၤကဆ့ၣ်နီၤအီၣ်မ့ၤလီၤခဲန့ၣ်. ပှၤလၢန့ၣ်အီၤဒုး ဖိၣ်ဃဲအိၣ်လိၤလိၤဒီးတၢ်ဖီခိၣ်န့ၣ်ဒီး တၢ်ဖိၣ်ဃဲအိၣ်ခဲသ့ၣ်ခံန့ၣ် ပျံၤတၢ်တသ့ပျံၤတၢ်တဘၣ်လီၤဒီး ပှၤအ့ၣ်လီၤလဲၤဆံးလီၤလဲၤခဲန့ၣ် ပှၤမၤတဘၣ်မၤတပိာ်လၢၤ ဝံသးစူၤလၢနၤ ဒီပုၢ်ဒီဝဲၢ်သ့ၣ် ပှၤတဲတၢ်မ့ၢ်ညိပုညိပာ်ဒုး ပှၤဝံသးစူၤနၤ. ပှၤခဲန့ၣ်ဘျီ ဖိၣ်ဃဲန့ၣ် အ့ၣ်လီၤလဲၤဆံးလီၤလဲၤထံဃီန့ၣ် အ့ၣ်လီၤတဲာ်ပၠးလၢတမျးခိၣ်ဂၤန့ၣ် ကသူပူၤန့ၣ် တလိၣ်ထံဃီခဲန့ၣ် တမျးခိၣ်ဂၤန့ၣ် အီၣ်လီၤမ့ၤဒီး ကွၢ်လီၤလၢထံၣ်လၢပှၤအ့ၣ်တလိၣ်ဒီးတဲဝဲ ထံၣ်လၢပှၤအ့ၣ်တလိၣ်ဘျီဒီး ဟဲ ခဲန့ၣ် ဂဲၤတၢ်ပှၤနသုယပျဲၢ်ဖိဘီၣ်ဖိသ့ၣ် သုခိၣ်သုနၢ်ကအီၣ်တၢ်အီတၢ် ကအီၣ်မ့ၤဖိထံဖိ နသုတပာ်ကဲဘၣ်တဲဝဲ ပှၤနသုဒုး သုတၢ်ကမၣ်အိၣ်ဖးဒိၣ်လံ ပှၤထံဃီတမျးခိၣ်ဂၤန့ၣ် ပှံၤလၢအပျဲၢ်အဂၤ 20 ပျဲၢ်န့ၣ် ဖီၣ်စၢၤဃာ်ဝဲဒီးချၢၣ်ထူၣ်ထူၣ်န့ၣ်ခဲလၢာ်ထံဃီ ဖီၣ်စၢၤဃာ်ဝဲဒီးချၢၣ်ထူၣ်တထူၣ်န့ၣ်ခဲလၢာ်လီၤဒီး ပှၤအိၣ်တီၢ်ဂ့ၤအကစၢ်တဂၤဒီးခဲန့ၣ် ပှၤသိၣ်ပျဲၢ်တဲပျဲၢ်ဒ်န့ၣ်တဘၣ် ဖိၣ်ဃဲပျံၤတၢ်တသ့တဘၣ်လၢၤဘၣ်. စုတနီၤခီၣ်တနီၤဖီၣ်ဃာ်တၢ်တကျၢၤဒီး စုတပျၢ်လံလီၤတဲာ်စၢၤဒီးဘၣ်တမျးခိၣ်ဂၤန့ၣ်ဒီး မူဒီးခဲလံ မၤသးယလီၤ ဖိၣ်ဃဲဂဲၤထၢၣ်မၤဒၢၣ်ထးပၠးခဲန့ၣ်ထံၣ်ကထံၣ်ဒီး ပှၤတထံဃီန့ၣ် ပှၤတၢ်မူလီၤခဲန့ၣ် ဖိၣ်ဃဲန့ၣ် ကိးပသူဝဲလံခဲန့ၣ် ဟဲထီၣ်ဟဲထီၣ် ဒူဖိတဝီဖိသ့ၣ် ပှၤခဲန့ၣ်မး ဒူဖိတဝီဖိဟဲထီၣ်ဒုး ပှၤကွၢ်လၢအ့ၣ်အ့ၣ်ဒီး ပှၤကစၢ်စီၤပၤတဟဲနၤ ဖိၣ်ဃဲန့ၣ်ဒုး ပဟဲကစၢ်စီၤပၤန့ၣ်ဒုး ကွၢ်ဃီဖိၣ်ဃဲန့ၣ် အ့ၣ်ဒီးဖိၣ်ဃဲဘၣ်တဲတမျးပှဲၤပှဲၤဒီး မၢနမၤသံဒီးနလဲၤဖီၣ်ကမူန့ၣ်လီၤဒုး ပှၤ ဖိၣ်ဃဲန့ၣ်တဲ ပှၤထံၣ်ဟးကစၢ်စီၤပၤအံၤ တမျးအဂၤပှဲၤပှဲၤန့ၣ် ပှၤအံၤဖီၣ်ကမူန့ၣ်လီၤ ပှၤတထံၣ်ညါဒုး ဖိၣ်ဃဲဒုး ပှၤအိၣ်ပကၢၤဖးဒိၣ်ကံလံနၤ တဘျီန့ၣ်ဒုး ပှၤက့ၤတုၤလၢလီၤလၢကျဲလီၤဒုး က့ၤဒီးတုၤလၢလီၤလၢကျဲလီၤ တဲပှၤ ကစၢ်စီၤပၤတဲဖိၣ်ဃဲ နၤဒုးပှၤနကဲပှၤကညီလၢ ဟီၣ်ခိၣ်ချၢ နကဲပှၤကညီလၢအဖျဲးကတၢၢ်တဂၤလီၤနၤနီၤ. တၢ်တဘျီညါဒုး တၢ်ဒူတၢ်ကိးကိးမံၤဒဲးဒုး နမၤနၢၤကိးမံၤဒဲးလီၤ. ပှၤနၤဒုး နကဲပှၤကညီလၢအဖျဲးတဂၤဒုး နမ့ၢ်ဘၣ်ထီၣ်ကစီၤပၤဒုး နထီၣ်သ့လီၤနၤနီၤ. ခဲန့ၣ်တဘျီဒုး ပှၤနၤကစၢ်စီၤပၤဒုးဟ့ၣ်ဒီးထီၣ်က့ၤဝဲဖိၣ်ဃဲန့ၣ်ကစီၤပၤလံနၤနီၤ. ဖိၣ်ဃဲဒီးထီၣ်ဘၣ်က့ၤအကစီၤပၤဘျီ ပၢတၢ်ပြးတၢ်အီၣ်ထံအီၣ်ကီၢ်က့ၤဝဲခဲတၢ်တလိၣ်န့ၣ်ဘျီဒီး ပှၤဖိၣ်ဃဲန့ၣ် ထီၣ်က့ၤဖိထီၣ်က့ၤလံၤလီၤဒီး တၢ်တဲဖိတဖျၢၣ်အံၤဟီဒီးကတၢၢ်ဝဲဒၣ်ခဲခဲအံၤန့ၣ်လီၤနၤနီၤ. ကဲ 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 ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံကိးဂၤဒဲးနၤနီၤ. မ့ၢ်ဘၣ်ဆဲးလၢဖိၣ်ဃဲဒီးပှၤအိၣ်ဝဲဒၣ်တကူလီၤနၤနီၤ, ဖိၣ်ဃဲထီၣ်ဘၣ်ကစီၤပၤနၤနီၤ. တဲတၢ်မ့ၢ်ကမူးမ့ၢ်ကမၣ်မ့ၢ်ည့ပူည့ပာ်ဘၣ်ဘၣ်သ့လၢ ဒီပုၢ်ဒီဝဲၢ်မုၢ်ဂၤဖါတံၢ်ဖီခိၣ်ဟီဒီး ဝံသးစူၤလီၤနၤနီၤ, ကိးဒံကိးဂၤဒဲးလီၤနၤနီၤ. အဃိသတးန့ၣ်ဒုးဒီး ပှၤတဲတၢ်မ့ၢ်ကမၣ်ဒီးဝံသးစူၤလီၤနၤနီၤ, ဒီပုၢ်ဒီဝဲၢ်လၢ ဟဲကနၣ်တၢ်သ့ၣ်မ့ၢ်မုာ်သ့ၣ်တဖၣ်ဒီး သးပ့ၤနီၣ်လၢဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ် သးပ့ၤနီၣ်ဘၣ်လၢနီတဂၤတဂ့ၤနၤနီၤ. မ့ၢ်ဘၣ်ဆဲးလၢ ဖိၣ်ဃဲတယုၢ်ဒုး ပကမၤကတၢၢ်က့ၤခဲခဲအံၤန့ၣ်လီၤနၤနီၤ. မ်နသုကမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံကိးဂၤဒဲးန့ၣ်လီၤနၤနီၤ. တၢ်ဘျုးလီၤ.